ဂ့ၤဂီၤလၢဂ့ၤကိးဂၤဒဲးနီၤ, သမူသကိးသ့ၣ် ကိးဂၤဒဲး မိၢ်ပၢ်သရၣ်သမါ, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လါ October 26 သီ 2023, ဟဲတဲလိာ်သးထံကီၢ်အတၢ်ကစီၣ်တၢ်ပိာ်ထွဲလၢယတဲအီၤသ့ၣ်တဖၣ်န့ၣ် original တၢ်ကစီၣ်အလံာ်ယဟံးန့ၢ်အီၤန့ၣ် ယပာ်ဝဲဒၣ်ဖဲ YouTube တၢ်ဂီၤမူ description box န့ၣ်, လဲၤကွၢ်ဝဲဒၣ်ဖဲန့ၣ်သ့လီၤ. လီၤဂာ်ယ camera တလိၣ်လၢယကဃၣ်လိ camera က့ ဘၣ်န့ၣ် တၢ်သံကွၢ်သ့ၣ်မနုၤသ့ၣ်မ့ၢ်အိၣ်ဒီး comment ပကဟဲဖးသကိးဝဲဒၣ်လီၢ်ခံကတၢၢ်, အဝဲဒၣ် တဟါညါအံၤ တဲတၢ်ချ့လီၤနီၤ, တဲတၢ်တယံာ်ဘၣ်. အဝဲ ပကတဲလိာ်သးတၢ်ဂ့ၢ်ခိၣ်တီသၢထံၣ်လၢကဘၣ်ဃးဝဲဒၣ်ဒီး တၢ်လၢပလဲၤပူၤတသ့ဘၣ်န့ၣ် အံၣ်စရ့လးဒီး Palestine တၢ်ဒုးခဲခဲအံၤ, ဒီးခံထံၣ်တထံၣ်အီၤဒ်န့ၣ် ကဘၣ်ဃးဝဲဒၣ်ဒီး Russia အတၢ်စံးလိဝဲဒၣ်တၢ်ဒုး ဘၣ်ဃးလၢ ကတီၤသးလၢ nuclear တၢ်ဒုးမ့ၢ်ကဲထီၣ်သးဒီးကမၤကဲလဲၣ်ကဲလဲၣ်မ့ၢ်နီၤ. အဝဲသၢခါတခါဒီး အမဲရကၤကီၢ်ပူၤ တၢ်ကဲထီၣ်သးတခါလၢတၢ်ခးသံလိာ်သးကဒီးအဂ့ၢ်တစဲးဖိန့ၣ်လီၤ. အဝဲ ကဒုးလိာ်သးတၢ်ဂီၤမူ ပကွၢ်နီၤ ဘၣ်သ့ၣ်သ့ၣ်မ့ၢ် ယမၤသီၣ်ကဘၣ်သီၣ်ဒီးကလံၤတခါမ့ၢ်နီၤ, ယအိးထီၣ်ဝဲဒၣ် heater ပာ်ကၤတခါ ရံးသီၣ်ဒိၣ်ဒၣ် တၢ်ချံၣ်ရၣ်နီၤ. ဟဲဝါနုာ်လီၤကွၢ်ဒၣ် 65, okay, ဖဲအံၤနီၤ တၢ်ဂီၤမူဟဲကွၢ်ဝဲဒၣ်ဖဲအံၤ, တဟါညါအံၤဟဲနုာ်လီၤတၢ်ကစီၣ်နီၤကး ဖးဒိၣ်ညါနီၤကးတခီနၣ်ရံၣ်ညါ ပိာ်ထွဲထီၣ်အခံလၢတၢ်ဒုးလၢအံၣ်စရ့လးဒီး Palestine န့ၣ် 19 သီ, 18 သီလၢအဝဲသ့ၣ်အိၣ်, ဒီးအဝဲတၢ်ဒုးလၢ Ukraine ဒီး Russia န့ၣ် 609 သီ, ဒီးမ့တမ့ၢ်န့ၣ်လၢအဝဲသ့ၣ်အိၣ်ပာ်န့ၣ် 614 သီလံန့ၣ်လီၤ. ဒီးတၢ်ဒုးခံကပၤလဲၣ်န့ၣ် တဝံၤဘၣ် ဒီးဆူၣ်ဒိၣ်မးန့ၣ်လီၤ. ဒီးတနံၤညါအံၤန့ၣ် ပနၢ်ဟူဘၣ်ဝဲဒၣ်တၢ်ကစီၣ်လၢ အံၣ်စရ့လးဝဲနုာ်လီၤဝဲဒၣ်လၢ Gaza ပူၤလံနီၤ. ဝဲနုာ်လီၤန့ၣ် တမ့ၢ်လၢပတဲလဲၣ်, အဝဲနုာ်လီၤစံးတၢ်န့ၣ် တမ့ၢ်လၢအဝဲဝဲနုာ်ဖးထီဒံးဘၣ်, အကဲလဲၤဆိလဲၤဘၢၣ်ဖျိဘၣ်စၢၤဝဲဒၣ်ကျဲ, နီၤ သုကွၢ်ဝဲဒၣ်ဖဲတၢ်ဂီၤမူတခါအံၤ အဘၣ်မနုၤဃိလဲၣ် အဝဲသ့ၣ် ဝဲနုာ်ဝဲဒၣ်လၢဖဲ 26 သီဖးဖီမုၢ်မ့ၢ်နီၤ, 26 သီဖးဖီမုၢ်န့ၣ်ဒီး ဘၣ်လၢမုၢ်နၤခီ, မုၢ်နၤခီဘၣ်ဆၣ်သနာ်က့န့ၣ် အဝဲ တၢ်လၢအံၣ်စရ့လးန့ၣ် အဒုးတၢ် တၢ်လီၢ်ဖဲလဲၣ်အခါ တၢ်လီၢ်ဖဲန့ၣ် အဝဲသ့ၣ် အပှၤမၤတၢ်ကစီၣ်ဖိဒီး အဝဲသ့ၣ် ဟံးတၢ်ကစီၣ်ဒၣ်ဝဲအိၣ်ဒၣ်ဝဲလီၤမ့ၢ်နီၤ, ဒီးဒိဝဲဒၣ်လၢ camera လၢပှၤဒိဝဲဒၣ်လၢမုၢ်နၤခီတရၢန့ၣ် ကဖျါဝဲဒၣ်စဘှံးစဘှးယဲၢ်လီၤ တဖျါဝဲဒၣ်ရှဲရှဲဘၣ်နီၤ, ဝဲနုာ်လီၤဝဲဒၣ်ကါထဲးအခိၣ်တဘျုးဆံညါဝဲဒၣ်, ဒီးဘၢၣ်ဖျိဝဲဒၣ်ဂၢၤ, ဒီးဒ်သိးယတဲလၢအပူၤကွံာ်တဘျီလံ အံၣ်စရ့လးန့ၣ် တ့ထီၣ်ဝဲဒၣ်အကါထဲးမ့ၢ်ဂ့ၤ အကါထဲးတၢ်တရၢမ့ၢ်ဂ့ၤန့ၣ် လီၤလီၤဆီဆီ မးဒိၣ်မး လၢဒ်သိးလၢဒုၣ်ဒါခးဝဲဒၣ်သုတဖျိရ့ၣ် ဒီးပှၤလၢအအိၣ်ဝဲဒၣ်လၢအနီၣ်ကါလၢတၢ်ကိးပူၤတရၢနာ်က့န့ၣ် သုတဘၣ်ဒိရ့ၣ်မ့ၢ်နီၤ, အဝဲတ့ထီၣ်ဝဲဒၣ်ကါထဲးတဘျုးကလုာ်ညါလၢ လီၤလီၤဆီဆီဒၣ်လၢအဝဲကဒုးလိာ်သးဒီး Hamas တဖုအံၤမ့ၢ်နီၤ, အကါထဲးန့ၣ် ဝဲနုာ်လီၤန့ၣ် ကါသုးန့ၣ် အိၣ်တဘျုးမျိုးညါနီၤ, အိၣ်ဒီးအထဲးတၢ်အိၣ်, အိၣ်ဒီးအကွးတၢ်အိၣ်, အိၣ်ဒီးအဘျၢၣ်တၢ်အိၣ်တဘျုးမျိုးညါနီၤ, ဒီးဝဲနုာ်ဝဲခိၣ်ဘျုးဆံဒီးကွးတရူးဝဲဒၣ်ဟီၣ်ခိၣ်ဒီးကျဲမုၢ်သ့ၣ်တဖၣ်န့ၣ်ဒီး ဘၢၣ်ဝဲဒၣ်တၢ်ကပၤဒီးဝဲနုာ်လီၤ ကွးတရါဝဲဒၣ် Hamas အတၢ်လီၢ်တၢ်ကျဲတၢ်သူၣ်ထီၣ် အကါမ့ၢ်ဂ့ၤ, အတၢ်သူၣ်ထီၣ်သ့ၣ်တဖၣ်မ့ၢ်ဂ့ၤ, ဒီးလၢတၢ်လီၢ်လၢအဝဲသ့ၣ်ဆီလီၤပာ်ဝဲဒၣ်အစုကဝဲၤကျိဖးဒိၣ် လၢအခးဃီၤတၢ်သ့ၣ်တဖၣ်န့ၣ် ဟးဂီၤဝဲဒၣ်တဘျုးတီၤန့ၣ်လီၤ. ဒီးတဲဝဲဒၣ်အဝဲနုာ်လီၤန့ၣ် ကွၢ်နုာ်လီၤတၢ်တၢ်ဖိဒီးဟဲက့ၤကဒါက့ၤလီၤ. တမ့ၢ်လၢဝဲနုာ်ဖးထီဖးကွံာ်ဘၣ်, ဘၣ်မနုၤဃိလဲၣ် အဝဲအံၤန့ၣ် အမၤပၠးစၢ်ကီၢ်ဝဲဒၣ်တစဲးဖိ, ဒီးအတၢ်ဖျဲကအိၣ်အသးနီၤ, တမ့ၢ်လၢအကတဲပၠးပှၤဘၣ်. မ့ၢ်ကဝဲနုာ်ဝဲတဘျီန့ၣ် ပိၢ်စၢ်ကဲလဲၣ် ကဝဲနုာ်ဝဲကလဲၣ်ကလဲၣ်ဟီဒုဒီး တတဲဝဲပၠးပှၤဘၣ်ဟီဒီး ဝဲပတဒိးန့ၢ်ဘၣ်တၢ်ကစီၣ်စ့ၢ်ကီးဘၣ်. တၢ်ခံသၢဒီးလၢပနၢ်ဟူဝဲတဘျီဃီလၢဝဲနုာ်လီၤလံ လၢကလံၤစိးတခီပၤန့ၣ်နီၤ, လၢကလံၤစိးဘၣ်မနုၤလဲၣ်တၢ်ဒုးန့ၣ် နမ့ၢ်ကွၢ် Gaza န့ၣ် အိၣ်ဝဲဒၣ်လၢကလံၤစိးတပၤဒီးကလံၤထံးတပၤလီၤ. အဃိဒီးတၢ်ဒုးဆူၣ်ဝဲဒၣ်လၢကလံၤစိး, အဃိန့ၣ် မၢဝဲဒၣ်ထံဖိကီၢ်ဖိလၢကလံၤစိးစံၣ်လီၤဆူကလံၤထံး, ဒီးစံၣ်စံၣ်တနီၤ ဒီးအိၣ်တီၢ်တနီၤဒ်သိးပတဲန့ၣ်မ့ၢ်နီၤ, ဒီးအဝဲဒၣ်ခဲကဲန့ၣ် Gaza ပူၤန့ၣ် အံၣ်စရ့လးဝဲနုာ်လီၤဝဲဒၣ်လံ, ဒီးဘၢၣ်ဖျိဝဲဒၣ်ကျဲ ဘၢၣ်ဖျိဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်ဒီး မၤဟးဂီၤဝဲဒၣ် Hamas အစုကဝဲၤအလီၢ်ကျဲ ဆီလီၤဝဲဒၣ် ကျိဖးဒိၣ်အလီၢ်ကျဲသ့ၣ်တဖၣ်န့ၣ် တဘျုးတီၤဝဲဒၣ်န့ၣ်လီၤ. ဒီးအဝဲ ဝဲနုာ်ဝဲဒၣ်ဒီးဃဲးဃဲးဒီး ဒ်သိးပတဲန့ၣ်နီၤ ဟဲက့ၤထီၣ်ကဒါက့ၤဒီးအသုးဒီးအကါထဲးန့ၣ်လီၤ. တအိၣ် တမ့ၢ်ဝဲနုာ်ဖးထီ ဝဲနုာ်ဖးဒိၣ်ဒံးဘၣ်မ့ၢ်နီၤ, ဝဲနုာ်ဘၢၣ်ဖျိဝဲစ့ၢ်ဝဲတစဲးတမှဲးန့ၣ်လီၤ. တဲဝဲဒၣ်ကဲကဲန့ၣ်, ဒီးအဝဲဒၣ် စးထီၣ်လၢအံၣ်စရ့လးဒီး Palestine ဒုးလိာ်သး စးထီၣ်ဝဲဒၣ်လၢ October 7 သီလံၤလံၤန့ၣ် အဝဲဒၣ် အါတက့ၢ်ပနၢ်ဟူဝဲဒၣ်တၢ်ကစီၣ်န့ၣ်လၢ အဝဲ ကဲလဲၣ်တၢ်ကစီၣ်ဟဲဝဲဒၣ်လၢ Palestine တခီပၤန့ၣ် ပှၤသံန့ၣ် တုၤလၢခဲခဲအံၤမ့ၢ်နီၤ အိၣ်ဒၣ်7000ဘျဲၣ်ခံကပၤလၢၤမ့ၢ်နီၤ, 7000ဘျဲၣ်နီၤ ထဲအဝဲဒၣ် Gaza တဘ့ၣ်န့ၣ် 6000ဘျဲၣ် ဘူၣ်ထီၣ်ဘၣ်7000ညါ အဖီခိၣ်န့ၣ်ဒီး အံၣ်စရ့လးတဲဝဲဒၣ်သးတနာ်ဘၣ်မ့ၢ်နီၤ, လၢအံၣ်စရ့လးတခီပၤန့ၣ် ဝဲဒၣ်သးတနာ်ဘၣ်လၢအဝဲဒၣ် ပှၤကသံညါတဘၢဘၢန့ၣ်ညါဘၣ်နီၤ, ဘၣ်မနုၤဃိလဲၣ် သးခးတၢ်န့ၣ် သးကျိချံန့ၣ်ဘျၢ, သးကျိချံန့ၣ် သးဆ့ၣ်ဖဲန့ၣ်ဘၣ်ဖဲန့ၣ်လီၤ တမ့ၢ်လၢခးနါကၠီၤတၢ်ဘၣ်မ့ၢ်နီၤ, ဒ်သိးပတဲန့ၣ်ဒီး တစဲးတမှဲၤန့ၣ် ကဘၣ်ဃုာ်န့ၣ် ကသံညါတဘျီဘျီ ဒီဒူၣ်ဒီထၢဒီးပှဲၤပှဲၤန့ၣ်ညါလံဒီး အံၣ်စရ့လးဝဲဒၣ်သးတနာ်ဘၣ်နီၤ, ဘၣ်သ့ၣ်သ့ၣ်လၢအဝဲဒၣ် Hamas အတၢ်ကစီၣ်န့ၣ် ကအိၣ်ဒီးအပိာ် ဘၣ်မနုၤဃိလဲၣ် ပတသ့ၣ်ညါက့ဘၣ်တၢ်န့ၣ်နီၤ, တၢ်လၢပနၢ်ဟူတၢ်ကစီၣ်ပာ်ဖျါဝဲဒၣ်တနံၤတနံၤဒီး ပတဲဘၣ်လိာ်သးကဲလီၤနီၤ, တၢ်ကတၢ်နီၢ်ကီၢ်ဒ်ဒီး ပတလဲၤထံၣ်လၢပမဲာ်နီတဂၤဘၣ်, ပတလဲၤလူၤတၢ်ကစီၣ်လၢပနီၢ်ကစၢ်နီတဂၤဘၣ်. ဘၣ်ဆၣ်န့ၣ်ဒီး အံၣ်စရ့လးဝဲဒၣ်သးတနာ်ဘၣ်နီၤ လၢအဝဲဒၣ် Hamas တဲဝဲဒၣ်လၢ Gaza ပူၤပှၤကသံညါထဲထဲန့ၣ်န့ၣ် တမ့ၢ်ဘၣ်မ့ၢ်နီၤ, ဘၣ်ဆၣ်နာ်က့ဒီးလၢအံၣ်စရ့လးတခီပၤတဲဝဲဒၣ် မ့မ့ၢ်လၢ Hamas တမ့ၢ်လၢပှၤထံဖိကီၢ်ဖိဘၣ်နီၤ, တမ့ၢ်လၢအဝဲဒၣ် Palestine ဖိဘၣ်, ပှၤလၢသုး Hamas တဒူၣ်န့ၣ်န့ၣ် တၢ်မၤသံဘၣ် တၢ်မၤသံဘၣ်လံဝဲဒၣ် ခီမ့ၢ်အသုးဖိမ့ၢ်ဂ့ၤ အသုးခိၣ်မ့ၢ်ဂ့ၤ အဘၣ်မူဘၣ်ဒါမ့ၢ်ဂ့ၤ အလီၤအ့ဆးတရၢမ့ၢ်နီၤ, ဘၣ်ဃးလၢ Hamas အဖှဲးတရၢန့ၣ် တစှၤန့ၢ်ဝံၤဒံးဝဲဒၣ်1000ဘၣ်လံန့ၣ်လီၤ. အံၣ်စရ့လးပာ်ဖျါဝဲဒၣ်ကဲန့ၣ် ဒ်သိးပတဲန့ၣ် အဝဲဒၣ်အတၢ်ဝဲနုာ်လီၤဝဲဒၣ်တဘျီညါန့ၣ် မ့ၢ်ဝဲနုာ်စါပျးကွၢ်ဒီးဝဲဒၣ် ဒီးမၤဟးဂီၤဝဲဒၣ်တၢ်တဘျုးမံၤ မၤဟးဂီၤဝဲဒၣ် Hamas အတၢ်ဖံးတၢ်မၤလီၢ်ကျဲ ရူတ့ဒီးစုကဝဲၤလီၢ်ကျဲ တဘျုးတီၤကွၢ်သရၣ်ဃီဝဲနုာ်လီၤလၢကါထဲးန့ၣ် ကွၢ်ဝဲဒၣ်ဘျၢၣ်ဝဲဒၣ် အုးဖျီလၢဟးဂီၤလၢမ့ၢ်နီၤ အဝဲန့ၣ်န့ၣ် ဘၣ်မနုၤဃိလဲၣ် အဝဲန့ၣ် လၢအံၣ်စရ့လးတခီပၤလီၤ အဝဲသ့ၣ်ပာ်ဖျါဝဲဒၣ်တၢ်ဂီၤမူတခါအံၤလၢမနၤကအဝဲသ့ၣ်ဝဲနုာ်လီၤန့ၣ် တၢ်ဂီၤမူတခါအံၤလီၤနီၤ တဝဲနီၤ အဝဲန့ၣ်ဒီးမုၢ်နၤခီဒီးဘၣ်တၢ်ဒိဝဲဒၣ်လၢ black and white camera လၢမုၢ်နၤခီဖျါထီၣ်ကဲလီၤ ဒီးခဲမုၢ်ဆ့ၣ်တနံၤအံၤ မုၢ်နၤခီမ့ၢ်ကဝဲနုာ်ဒီးပတသ့ၣ်ညါဘၣ် အဝဲန့ၣ်တခါန့ၣ် ဒီးဘၣ်ဃးလၢအဝဲအံၣ်စရ့လး အတၢ်ကဝဲနုာ်လီၤဝဲဒၣ်လၢ Gaza အပူၤလၢအဝဲကတီၤဘၣ်အသးလၢ ထံတကပၤမ့ၢ်ဂ့ၤနီၤ လၢခိတခီပၤန့ၣ် ရဲၣ်လီၤအသးန့ၣ် နကွၢ်န့ၣ် အဝဲဒၣ် ပျီဒီတဘ့ၣ်လၢ Gaza ခိၣ်တီလၢကဝဲနုာ်လီၤဝဲန့ၣ် လီၤဘီလီၤမုၢ်နီၤ ဒီးသုးဒီးကါထဲးဒီးမနုၤမတၤကျိဖးဒိၣ်ဒီဒူၣ်ထၢ အဖီခိၣ်န့ၣ်န့ၣ် အဝဲဒ်သိးပတဲန့ၣ် ထံကီၢ်အိၣ်ဝဲဒၣ်တဘျုးဘ့ၣ် လၢအတဟ့ၣ်ဂံၢ်ဟ့ၣ်ဘါဝဲဒၣ်အံၣ်စရ့လးလၢ ကဘၣ်ဝဲနုာ်လီၤလၢဟီၣ်ခိၣ်မဲာ်ဖံးခိၣ်ဒ်သိးအံၣ်စရ့လးတိာ်ပာ်ဝဲဒၣ်အသိးဘၣ်နီၤ ဘၣ်မနုၤဃိလဲၣ် အဝဲ ပှၤဂဲၤထံရူၢ်ကီၢ်သဲးမ့ၢ်ဂ့ၤ ပှၤလၢအဂဲၤလၢတၢ်ဒုးတၢ်ယၤတခီပၤမ့ၢ်ဂ့ၤန့ၣ် ထံၣ်ဝဲဒၣ်လၢ အတၢ်မ့ၢ်ဝဲနုာ်လီၤဝဲဒၣ်သပှၢ်ကတၢၢ်ဒ်သိးလၢအံၣ်စရ့လးတိာ်ပာ်ဒီးတဲပာ်ဝဲဒၣ်ကမၤဝဲနုာ်ဝဲဒၣ်ပှၢ်တၢၢ်ယဲၢ်နံၣ်န့ၣ် တဲဝဲဒၣ် ကကဲထီၣ်ဝဲဒၣ်တၢ်ကီတၢ်ခဲလၢအံၣ်စရ့လးအဂီၢ်ဖးဒိၣ်န့ၣ်လီၤ. ကကဲထီၣ်တၢ်ဂ့ၢ်ကီဒ်လဲၣ်စံးတၢ်န့ၣ်နီၤ ဒီပုၢ်ဝဲၢ် ပသ့ၣ်ညါလီၤ အဝဲဒၣ် ခဲခဲအံၤန့ၣ် အမဲရကၤဟိထံၣ်ဃာ်ဝဲဒၣ် အံၣ်စရ့လးန့ၣ်လၢအိၣ်ခိးဒံး တဘၣ်ဝဲနုာ်တဂ့ၤ တဘၣ်ဝဲနုာ်တဂ့ၤမ့ၢ်နီၤ ဒ်သိးပတဲန့ၣ် တၢ်လၢအံၣ်စရ့လးန့ၣ် ပှၤဒ်တဲအဝဲဒ်ဒၢဘၢနီၤ ဒ်မၤအါထီၣ်ဝဲအစးတဖၣ်အစးလီၤ. ဘၣ်ဆၣ်သနာ်က့ဒီး အဝဲဘၣ်မနုၤဃိလၢ အမဲရကၤန့ၣ် ဘၣ်ဟိထံၣ်ဃာ်ဒီးဘၣ်ထုးထံၣ်ဃာ်ဝဲဒၣ်လၢအံၣ်စရ့လးန့ၣ် သုတဝဲနုာ်လၢ Gaza တဂ့ၤနီၤ. လၢန့ၣ်န့ၣ် ထုးထံၣ်ဃာ်လၢဒ်န့ၣ် ဝဲနုာ်လီၤလံနီၤ ဝဲနုာ်လီၤလံတနၤလံ ဝဲနုာ်ဟဲက့ၤနီၤ ဒ်သိးပတဲန့ၣ် ခီဖျိသးလၢ အမဲရကၤန့ၣ် အဝဲလဲၤဆှၢလီၤဝဲဒၣ်ခဲခဲန့ၣ် ပတဲမ့ၢ်နီၤ warship ကဘီဒုးတၢ်ခံဘ့ၣ်ဖးဒိၣ်လၢပီၣ်လဲၣ်ဂီၤ ဒီးအဝဲဒၣ် USS aircraft carrier နီၤ ကဘီဒုးသုးတီဝဲဒၣ်ကဘီယူၤတရၢန့ၣ် ဒီးသုးသ့ၣ်လၢပှဲၤလၢပှဲၤန့ၣ် ခံဘ့ၣ်လၢပှၤလၢ Mediterranean Sea ဒီးကဘီသုးဖိတၢ်ကပိာ်ကပၤန့ၣ် တဘျုးဘ့ၣ်နီၤ တကးဒံးဘၣ် အဲကလံးဒီးဆှၢဃီၤ မ့ၢ်ယၤ Germany ဒီးဆှၢလီၤဝဲဒၣ်ဆူ အဝဲဒၣ်ကီး Spratly ဖဲန့ၣ်နီၤ အဝဲန့ၣ်န့ၣ် ထံကီၢ်အါဘ့ၣ်အိၣ်ကတီၤသး ဘၣ်မနုၤဃိလဲၣ် အဝဲကလဲၤထီၣ်ဝဲဒၣ်သ့မ့ၢ်နီၤ အဝဲကလဲၤထီၣ်ဝဲဒၣ်သ့အဖီခိၣ်န့ၣ်လီၤ. အဃိသတးန့ၣ်ဒီး ခဲခဲန့ၣ် အိၣ်ဒံးတၢ်တခါလီၤလၢ အမဲရကၤန့ၣ်မၢဝဲဒၣ် အံၣ်စရ့လးန့ၣ် အိၣ်ခိးဒံး ခဲခဲဒ်သိးယတဲန့ၣ် မဟါတနံၤန့ၣ် သုမ့ၢ်သ့ၣ်နီၣ်ထီၣ်က့ၤ မဟါတနံၤဘၣ် မဟါတနံၤယတဲစဲးလၢအဝဲန့ၣ်န့ၣ် ယတဲစဲး ဘၣ်ဃးလၢအမဲရကၤကဆှၢလီၤဝဲဒၣ်အစုကဝဲၤ air defense တဘျုးကလုာ်လၢ Middle East လၢအမဲရကၤသုးအိၣ်ခိးပာ်တၢ်လီၢ်သ့ၣ်တဖၣ်န့ၣ် ယတဲမဟါတၢ်ဂီၤတဘ့ၣ်န့ၣ်မ့ၢ်နီၤ. ဘၣ်မနုၤဃိလဲၣ် Syria န့ၣ် အဝဲဒၣ်အမဲရကၤသုးအိၣ်တၢ်လီၢ်န့ၣ် တၢ် attack အီၤသၢဘျီလံ ဒီးလၢအဝဲဒၣ် Iran န့ၣ် 11ဘျီညါ အဝဲန့ၣ်န့ၣ် မၤထီၣ်အသးလံအဃိန့ၣ်ဒီး အဝဲန့ၣ်မးန့ၣ် အဝဲ တၢ်ဖ့ၣ်ဆၢအိၣ်ဘၣ်ဆၣ်န့ၣ် တဒိၣ်ထဲန့ၣ်ညါဒံးဘၣ်မ့ၢ်နီၤ. တုၤလၢအဝဲဒၣ်အံၣ်စရ့လးမ့ၢ်ဝဲနုာ်လၢ Gaza ပူၤန့ၣ် အဝဲန့ၣ်န့ၣ် ဖ့ၣ်ဆၢတတဲာ်လီၤမ့ၢ်နီၤ. အဃိန့ၣ်ဒီး ပှၤလၢအဂၤန့ၣ် ကဟူးထီၣ်တၢ်တၢ်လီၤ. ခဲခဲအံၤန့ၣ် ပှၤဂၤန့ၣ် ဟူးတစဲးတစဲးလီၤ တဟူးဘၣ်တမ့ၢ်ဘၣ် ဒ်သိးပတဲ Lebanon မ့ၢ်ဂ့ၤ ခးလီၤတၢ်အိၣ်မ့ၢ်နီၤ. Syria န့ၣ်က့န့ၣ် attack လီၤအသးဒီးအမဲရကၤသုးအိၣ်ထီၣ် အဝဲန့ၣ်တၢ်သ့ၣ်တဖၣ်န့ၣ် အပီးလီၤကျဲတဘိဃီလၢအဝဲ problem case တခါအံၤလၢတၢ်ဒုးလၢ Palestine ဒီးအံၣ်စရ့လးလီၤမ့ၢ်နီၤ. အဃိန့ၣ်ဒီး အမဲရကၤတဲဝဲဒၣ်လၢ တနွံညါအံၤလၢ ဖဲဖဲန့ၣ်မ့ၢ်နီၤ လၢဒ်တလၢာ်ဘၣ် တၢ်တနံၤညါတမုၢ်လွံၢ်နံၤလီၤ တနွံညါအံၤလၢာ်စီ ကဘၣ်လၢ weekend မ့မ့ၢ်နွံထီၣ်တစဲးန့ၣ် အမဲရကၤန့ၣ် က ready ဝဲဒၣ်လၢကဆှၢလီၤပာ်ဝဲဒၣ် defense အ ကိးဝဲဒၣ် THAAD ဧါ မ့ၢ် HIMARS ဧါ တရၢန့ၣ်မ့ၢ်နီၤ Iron Dome သ့ၣ်တဖၣ်န့ၣ် လၢကလဲၤဆီလီၤဝဲဒၣ် အတီၤ 10 နီၤ, အတီၤ 10 လၢ Middle East ကလဲၤဆီအါထီၣ်ဝဲဒၣ်အတီၤ 10, မ့ၢ်ဝံၤမ့ၢ်တဲာ်မးဒီး နမ့ၢ်သးနုာ်လီၤတနုာ်လီၤ, အဒိမ့ၢ်နုာ်လီၤခးလၢလၢန့ၣ် Iran ဖဲလဲၣ်တဒူၣ်ဖဲလဲၣ်ဒူၣ်မ့ၢ်ဟူးထီၣ်မ့ၢ်ယၤ, ဘျီဒ်န့ၣ် မ့ၢ်ဟူးထီၣ်ဟူးထီၣ်ဘျီဒီး ခီပညီလၢအမဲရကၤတခီပၤဒီးက ready လၢထံ, အမဲရကၤတခီပၤဒီးက ready လၢဝဲဒၣ်လၢ Middle East ကယဲၢ်မ့ၢ်အသုးအိၣ်တၢ်လီၢ်သ့ၣ်တဖၣ်န့ၣ်ဒီး အဝဲက ready ပာ်စ့ၢ်ကီးအသးမ့ၢ်နီၤ, ကဲကဲဒီး တ ready ဂ့ၤဂ့ၤတဖၣ်အဃိန့ၣ်ဒီး ဟူးထီၣ်တဂ့ၤန့ၣ် ဟူးထီၣ်လၢန့ၣ်ဒူၣ်ဒီး မ့ၢ်ဟူးထီၣ်အဖုအါလီၤဒ်န့ၣ် ပှၤကခးဖှိၣ်ဝဲဒၣ်အံၣ်စရ့လးမ့ၢ်ဧါ, တုၤလၢပှၤမ့ၢ်ခးဖှိၣ်အံၣ်စရ့လးန့ၣ် အမဲရကၤန့ၣ် ကွၢ်ဒိးတသ့လၢၤဘၣ်နီၤ, လၢဒ်သိးပတဲန့ၣ် အမဲရကၤတဲဝဲဒၣ်လၢ third party ပှၤလၢ ပှၤဒုးလိာ်သးခဲခဲန့ၣ် အံၣ်စရ့လးဒီး Palestine ယါ, အဃိန့ၣ် ဒုးလိာ်သးခံဖုန့ၣ်ဒ်န့ၣ် ပြဿနာ ပှၤခံဂၤန့ၣ်လီၤ. အဃိန့ၣ် ပှၤလၢတၢ်ဃၢၤတရၢန့ၣ် တဘၣ်ဃးဘၣ်န့ၣ် မၤစူၤတဂ့ၤ မၤဘူးတဂ့ၤ, မ့ၢ်ဝဲနုာ်လီၤမ့ၢ်မၤန့ၣ် အဝဲန့ၣ်က့ အမဲရကၤန့ၣ်က့ တအဲၣ်ဒိးဟ့ၣ်အဝဲသ့ၣ် benefit လၢကဘၣ်အဲၣ်ထဲးဒၣ်စ့ၢ်ကီးဘၣ်နီၤ. အဃိသတးန့ၣ်ဒီး ခဲကနံၣ်န့ၣ် တမ့ၢ်လၢထဲအဝဲဒၣ် Palestine ဒီးအံၣ်စရ့လးဒုးလိာ်သးဘၣ်နီၤ. အဘျီန့ၣ်န့ၣ် အဝဲဒၣ် Iran ကခးအမဲရကၤပှၤလၢ Middle East ကီၢ်ဖလီၢ်လၢ Afghanistan မ့ၢ်ဖလီၢ်လၢ Bahrain တၢ်လီၢ်လၢမဟါကအုတဘျုးတီၤန့ၣ်ဧါ, အဝဲန့ၣ် ကစးထီၣ် ပြဿနာ သ့ၣ်တဖၣ် ကစးထီၣ်ဝဲဒၣ်တဆီတဆီဝဲန့ၣ် ကခူၣ်လိာ်သးပာ်လီၤနီၤ. ဘျီန့ၣ်န့ၣ် ကကဲထီၣ်ဝဲဒၣ်ဟီၣ်ခိၣ်တၢ်ဒုးသၢဘျီတဘျီလီၤ မ့ၢ်တုၤလၢန့ၣ်ဘျီန့ၣ်. အဃိန့ၣ် အမဲရကၤ ready သးလံ ready သးလၢထံပၤန့ၣ်ဝံၤလံ ဒ်သိးလၢ Middle East ခီန့ၣ်န့ၣ် တဝံၤဒံးဘၣ် လဲၤဆီလီၤဝဲဒၣ်တလၢာ်တကၠီဒံးဘၣ်အဃိန့ၣ် တဲဝဲဒၣ်အိၣ်ခိးဒံးမ့ၢ်နီၤ. ကဲလဲၣ်ကဲလဲၣ်န့ၣ် Gaza န့ၣ် အဝဲဒၣ် အံၣ်စရ့လးမ့ၢ်ဝဲနုာ်လီၤတပှၢ်တၢၢ်န့ၣ် ခဲကဲန့ၣ် ထံကီၢ်လၢအဒိၣ်အထီတဘျုးဘ့ၣ်န့ၣ် အဝဲသ့ၣ်တဲဝဲဒၣ်န့ၣ် ခီပညီတၢ်ဘၣ်ယိၣ်အိၣ်ဝဲဒၣ်လၢအံၣ်စရ့လးအဂီၢ် တၢ်ကီတၢ်ခဲကအိၣ်ထီၣ် ခဲကအုဒီး အဝဲကီၢ်အါဘ့ၣ်ကခးဖှိၣ်အီၤ ဒ်သိးပတဲန့ၣ်နီၤ ကီၢ်နမ့ၢ်က့ၤကွၢ်က့ၤဒီး အဝဲအံၣ်စရ့လးကီၢ်ဒီးဆံးဆံးဖိက့လီၤ ဒီးအဒုၣ်အဒါန့ၣ်အိၣ်ဝးတရံးအီၤလီၤ. အဃိန့ၣ် မ့ၢ်အတၢ်ကခးခဲမုၢ်ဆ့ၣ်ခဲမဟါ ပတသ့ၣ်ညါဘၣ် နာ်က့ခဲကဲန့ၣ် အခီၣ်တဃာ်န့ၣ် အိၣ်ဝဲဒၣ်လၢ Gaza တဘ့ၣ်န့ၣ်နီၤ. ဘၣ်မနုၤလဲၣ် အဝဲမ့ၢ်နုာ်လီၤဒီး ဘၣ်သ့ၣ်သ့ၣ်လၢန့ၣ်ဒိၣ်ကဟူးထီၣ်သ့ တဟူးထီၣ်ဘၣ်တသ့ ဘၣ်မနုၤဃိလဲၣ် အိၣ်ဒၣ်လၢပှၤတရၢန့ၣ် ဟီဒုး ပှၤကူၣ်ဘၣ်ကူၣ်သ့ရၢဒီး တဲဝဲဒၣ်ဒီး ပှၤနၢ်ပၢၢ်ဒၣ်လၢထံဖိကီၢ်ဖိဒီး ပဲာ်ထံနီၤဖးဝဲဒၣ်မ့ၢ်နီၤ. တဲဝဲဒၣ်ဒ်န့ၣ်အဖီခိၣ်န့ၣ်ဒီး ကဲထီၣ်တၢ်ကီတၢ်ခဲလၢအံၣ်စရ့လးဖးဒိၣ်န့ၣ်လီၤ. တုၤလၢပှၤမ့ၢ်ခးဖှိၣ်အီၤဘျီဒ်န့ၣ် အမဲရကၤမ့ၢ်တဟူးထီၣ်စၢၤ ပှၤမ့ၢ်တမၤဟူးထီၣ်စၢၤဒီး အဟူးဝဲတန့ၢ်ဘၣ်လီၤတံၢ်လံ. တမ့ၢ်လၢပဆိကမိၣ်ဆံးဘၣ်နီၤ အစုကဝဲၤဂ့ၤဖဲလဲၣ်ဂ့ၤ အသုးအါဖဲလဲၣ်အါအါနီၤ အတၢ်ကူၣ်ဘၣ်ကူၣ်သ့ဂ့ၤဖဲလဲၣ်ဂ့ၤနာ်က့ မ့ၢ်ကီၢ်အိၣ်ဝးတရံးအီၤတဖၣ်န့ၣ် လၢအဒုၣ်ဒါမ့ၢ်ခးဖှိၣ်အီၤဒ်န့ၣ် အဝဲန့ၣ်ဟူးဝဲတန့ၢ်ဘၣ်န့ၣ် အလီၤတံၢ်လီၤမးတကမၣ်ဘၣ်တခါန့ၣ် ယတဲက့ဒီးပှၤလၢကနၣ်မ့ၢ်မုာ်မ့ၢ်တမုာ်ဘၣ်တဆိ ဘၣ်မနုၤဃိလၢအဝဲ တၢ်မ့ၢ်တၢ်တီလီၤ. တၢ်မၤလၢအဝဲပှၤမ့ၢ်ခးဖှိၣ်အီၤတပှၢ်တၢၢ်ဒီး အဝဲနာ်က့အတကိးအိၣ်က့လီၤ တဘၣ်ဆိကမိၣ်ဘၣ်နီၤ. အဝဲဒၣ်အမဲရကၤအိၣ်အိၣ် Italy အိၣ်အိၣ် Germany အိၣ်အိၣ်ဒီး ပှၤအိၣ်ဒီဒူၣ်လၢပှၤကခး လၢအဝဲန့ၣ် ကဲထီၣ်ဝဲဒၣ်တၢ်ဒုးဟီၣ်ခိၣ်သၢဘျီတဘျီလီၤ. ဘၣ်ဆၣ်သနာ်က့ဒီးဝဲတၢ်လၢဟီၣ်ခိၣ်တၢ်ဒုးသၢဘျီတဘျီမ့ၢ်ကဲထီၣ်န့ၣ် ဝဲတဒ်သိးဒီးတၢတဘျီခံဘျီဘၣ် အဝဲန့ၣ်န့ၣ်ခံးဟီ တၢ်ဒုးတၢတဘျီဒီးခံဘျီန့ၣ် ပှၤဒုးလိာ်သးလၢခံးဟီ ဖဲန့ၣ်လၢညါကၠိန့ၣ် တၢ်ကူၣ်ဘၣ်ကူၣ်သ့န့ၣ် မ့ၢ်အိၣ်ထဲန့ၣ်ဘၣ် technology နာ်က့န့ၣ် တအိၣ်အါဘၣ်လၢညါန့ၣ်မ့ၢ်နီၤ. အဃိသတးဒီးခဲကဲန့ၣ် ကဲခံးသ့ၣ်တဖၣ်လၢတၢ်ဒုးဟီၣ်ခိၣ်သၢဘျီဘျီန့ၣ် ကလီၤဆီန့ၢ်ဒံးဝဲဒၣ်တၢဘျီခံဘျီန့ၣ်လီၤ. ဘၣ်မနုၤဃိလဲၣ် အဝဲဒၣ်အံၣ်စရ့လးကီၢ်ဒီးအိၣ်ဘၣ်လၢဟီၣ်ခိၣ်ခၢၣ်သးမ့ၢ်ဧါ ထံဒိၣ်ကီၢ်လၢအိၣ်ဝးတရံးအီၤ ဝးဝးဒုၣ်အဒီမ့ၢ်ဂ့ၤ ကူၣ်ဘၣ်ကူၣ်သ့မ့ၢ်ဂ့ၤ ဒီးအဝဲဒၣ်အသိၣ်အမှံၤမ့ၢ်ဂ့ၤနီၤ ထံကီၢ်လဲၤထီၣ်လၢဝးဝးလီၤအဃိန့ၣ် ကဘၣ်ဒိဝဲဒၣ်ဒီးစံးဘှါယဲၢ် မ့ၢ်ကဘၣ်ဒိဒီးက့ရံယၤ ကဘၣ်ဒိတၢ်ခဲလၢာ်လီၤဒီးတၢ်ဒုးဒုးယၤန့ၣ် တၢ်သံတၢ်ပှၢ်မ့ၢ်ဧါ အဝဲန့ၣ်န့ၣ် ကကဲထီၣ်သးအသ့မ့ၢ်နီၤ. အဃိန့ၣ် ဒ်သိးခဲအံၤန့ၣ် ကဲဒၣ်တကဲဒ်သိးလၢ တၢ်ထိၣ်ဃာ်ဝဲဒၣ်န့ၣ် အခီၣ်တဃာ်ဒိးသန့ၤထီၣ်သးန့ၣ် ခဲကဲလၢ Gaza တဘ့ၣ်န့ၣ်အပူၤလီၤ. မ့ၢ်ဝဲနုာ်လီၤတပှၢ်တၢၢ် ဒ်သိးအတဲဝဲန့ၣ် အဝဲ ကဲထီၣ်သးသ့မ့ၢ်နီၤ. ဒီးမ့ၢ်ကဲထီၣ်ပှၤတၢၢ်နာ်က့ဒီး အသကိးအိၣ်လီၤ တဘၣ်တၢ်နီတမံၤဘၣ် ကမၤတၢ်ဝဲနီၤ. ဝဲဒၣ်န့ၣ်အိၣ်လီၤလၢပဘၣ်ကနၣ်ကၠိလီၤလၢတၢ်ကစီၣ်လီၤ ပမၤတၢ်သ့နီတမံၤဘၣ်. ပှၤလၢအဘါတၢ်ဆူၣ်တရၢဒီး ဘါထုကဖၣ်မ့ၢ်ဆူၣ်ကလီၤနီၤ. အဝဲန့ၣ်န့ၣ် မၤသးတခါနီၤ. ဒီးခီဖျိသးလၢ တၢ်ဒုးတၢ်ယၤလၢအံၣ်စရ့လးဒီး Palestine ခဲကဲန့ၣ် တၢ်ကီတၢ်ခဲပိာ်ထွဲထီၣ်အခံတဘျုးမံၤဒီးဝဲနီၤ. ပိာ်ထွဲထီၣ်ခံတဘျုးမံၤ အဝဲဒၣ် တၢ်လီၤဆီနီၤ the difference တၢ်လီၤဆီလၢ အံၣ်စရ့လး Palestine အတၢ်ဒုးန့ၣ်ဒီး Ukraine Russia အတၢ်ဒုးန့ၣ် အလီၤဆီဖးဒိၣ်ညါအကွၢ်မ့ၢ်နီၤ. အကွၢ်ဖးဒိၣ်ညါ လၢ Palestine ဒီးအံၣ်စရ့လးဒုးလိာ်အသးန့ၣ် အဖျါသးလၢပှၤအိၣ်ဝဲဒၣ်ခံဖုန့ၣ် ရှဲရှဲလီၤ. အဝဲတဖုန့ၣ် ဆံးဝဲဒၣ်အံၣ်စရ့လး, အဝဲတဖုန့ၣ် ဆံးဝဲဒၣ် Palestine နီၤ. လၢဆံးတၢ်တကပၤန့ၣ်တကပၤလီၤနီၤ. လၢဆံးတၢ်တကပၤလီၤ. အဃိသတးန့ၣ် အဝဲမၤသးဒ်န့ၣ် လၢ Ukraine Russia ဒုးလိာ်သးန့ၣ် ပှၤတဆံး Russia အါအါဘၣ်နီၤ. အိၣ်ဒၣ်လၢ Russia ကစၢ်ဆံးလီၤအသးလီၤနီၤ. အဝဲဒၣ် ပှၤဂၤတဆံးအီၤဘၣ်, ကီၢ်ဂၤဆံးအီၤနီတဘ့ၣ်ဘၣ်, အိၣ်လီၤအသိၣ်အမှံၤမတၤလီၤ. ပသ့ၣ်ညါ North Korea တဘ့ၣ် Iran တဘ့ၣ် ပှဲၤပှဲၤန့ၣ်လီၤ. ဒီးလၢအဝဲဒၣ် Syria တနီၤမ့ၢ်နီၤ တအိၣ်အါဘၣ်. မ့မ့ၢ်ဒ်သိးလၢအဝဲနကွၢ် Palestine ဒီးအံၣ်စရ့လးဒုးခဲန့ၣ် ပြဿနာထီၣ်ဟီၣ်ခိၣ်ဒီဖျၢၣ်ပှၤဆံးကယဲၢ်မ့ၢ် တၢ်ဂီၤမူလီၤပံၤ ကယဲၢ်မ့ၢ်ဝဲဒၣ်ပှၤ Palestine ဖိအိၣ်တၢ်လီၢ်ဖဲန့ၣ် အံၣ်စရ့လးဖဲန့ၣ် ပြဿနာထီၣ်နီၤ မ့ၢ်စးဒးပယးမ့ၢ်ဒီး ပတဲအံၤတသ့လၢၤဘၣ်. အဃိန့ၣ် နကွၢ်အီၤဖျါရှဲရှဲလီၤ. ဒီးလၢအဂၤတမံၤဟီဒ်န့ၣ် နမ့ၢ်က့ၤကွၢ်ပှၤခံဖုန့ၣ် အ match ဒ်သိးသိးလီၤနီၤ ပှၤခံဖုန့ၣ် အဝဲ အတၢ်ဒုးန့ၣ် ပကတဲလဲၣ် တဲတဘၣ်လၢၤ အဝဲ အဝဲဒၣ်မ့မ့ၢ်သိး Ukraine န့ၣ် ပကွၢ်အီၤဖျါရှဲရှဲလၢ ပှၤလဲၤဂုာ်န့ၢ်အီၤ အဝဲဒၣ် ပကတဲလဲၣ် Russia လဲၤဂုာ်န့ၢ်အကီၢ် လဲၤဂုာ်ဘှဲၣ်မဲာ်ဘှဲၣ်နါလီၤပံကၢ်လီၤမ့ၢ်နီၤ. အဝဲန့ၣ် အပြဿနာတမျိုးတစဲးဖိ ဒ်သိးလၢခဲခဲအံၤဒ်န့ၣ် အဝဲအံၣ်စရ့လးကီၢ်ဘ့ၣ်န့ၣ် two state solution အပြဿနာက့ၤ အဝဲဒၣ်ဟီၣ်ကီၢ်တဘ့ၣ်ဃီ နအိၣ်ဖှိၣ်ပှၤခံဒူၣ်လၢ တမ့ၢ်ဂၤဒီးပှၤလၢအဘၣ်လိာ်သးဘၣ် မ့မ့ၢ်လၢပှၤဒိးဘၣ်လိာ်သးဒီး ပတဲတမံၤဒ်အံၤမ့ၢ်ဧါ ပှၤခံဖုန့ၣ်ဒီး အဝဲထီဒုၣ်ဒါသးန့ၣ် အဝဲန့ၣ် ပြဿနာ ပိာ်ထွဲတၢ်ခံတခါန့ၣ် ကီဒိၣ်မးလၢတၢ်ပှၤရှဲအီၤ ဒီးတၢ်ဒုးန့ၣ် ပၣ်ဃုာ်ဝဲဒၣ်ဒီးတၢ်စူၢ်တၢ်နာ် တၢ်ဒုးန့ၣ် ပၣ်ဃုာ်ဝဲဒၣ်ဒီးတၢ်သးဟ့ ပၣ်ဃုာ်ဝဲဒၣ်ဒီးတၢ်လီၤစၢၤဟီ အမျိုးစုံ အတၢ်ဘံဘူပာ်ဖဲန့ၣ်န့ၣ် အဃိန့ၣ် အဝဲပြဿနာန့ၣ် ပှၤရှဲကီ ဒီးရှဲဒၣ်ဒုးအနံၣ်န့ၣ်တစှၤလံဘၣ်နီၤ တခီမ့ၢ်လၢတခီမ့ၢ်န့ၣ် ပှဲၤကထိပှဲၤကယၤလဲၣ် ဒီးအဝဲန့ၣ်တၢ်မၤသးလၢအံၣ်စရ့လးကီၢ်တဘ့ၣ်န့ၣ်အပူၤန့ၣ် အဃိသတးဒီး ခဲခဲအံၤန့ၣ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် လၢ Palestine ကီၢ်ပူၤန့ၣ် ကသံဒၣ်ဝဲပှဲၤကထိပှဲၤကယၤနီၤ အဝဲဒၣ် Palestine တဲဝဲဒၣ်နီၣ်ဂံၢ်သ့ၣ်တဖၣ်န့ၣ် မ့ၢ်အပိၢ်ဧါ မ့ၢ်အစှၤန့ၣ် ပိၢ်ပိၢ်စှၤစှၤန့ၣ် ကပိၢ်ဒီးဝဲကစှၤဒၣ်ဝဲ ဘၣ်ဆၣ်သနာ်က့ လီၤတံၢ်လံ ပှၤသံန့ၣ် ကအိၣ်တၢ်တၢ်ဒီးပှၤ ခဲခဲန့ၣ် လီၤတံၢ်လံ လၢအဝဲမ့ၣ်အူဖးဆါတအိၣ်လၢၤဘၣ် တၢ်အီၣ်တၢ်အီသ့ၣ်တဖၣ်န့ၣ် တအိၣ်လၢၤဘၣ် တၢ်တအိၣ်နီတမံၤလၢၤဘၣ် ဒ်သိးပတဲန့ၣ်မ့ၢ်နီၤ ဘၣ်ဃးလၢ humanity တၢ်ကွၢ်ဆၢၣ်မဲာ်လၢ innocent ပှၤတၢ်ကမၣ်ဖိတအိၣ်ဘၣ်သ့ၣ်တဖၣ်န့ၣ် နးဒိၣ်မးအဃိန့ၣ်ဒီး အပူၤကွံာ်ခံသီန့ၣ် EU အိၣ်ဖှိၣ်ဝံၤလံ တဲသကိးဝဲဒၣ်တၢ်ဂ့ၢ်လၢကဘှါရှဲဝဲဒၣ်လၢ pause နီၤ ပတုာ်ဃာ်ပစၢၤဝဲတၢ်ဒုးတစိၢ်ဖိနီၤ ceasefire ပတုာ်ဝဲဒၣ်တၢ်ခးတစိၢ်တလီၢ် မ့ၢ်ဧါ တခါန့ၣ် တကဲထီၣ်ဘၣ်အဃိန့ၣ်ဒီး ခဲမုၢ်ဆ့ၣ်န့ၣ် ခဲမုၢ်ဆ့ၣ်ဘၣ် ခဲကဲအဝဲသ့ၣ်အိၣ်မူဝါထီၣ်လံလၢနခီပၤန့ၣ် ကအိၣ်ဖှိၣ်ဒီးလီၤ EU န့ၣ် ကအိၣ်ဖှိၣ်ဒီးလီၤ ကတဲဝဲဒၣ် ဒ်လဲၣ်ဒ်လဲၣ်န့ၣ် ကဘၣ်မၤတုၤလၢအန့ၣ်လီၤ ဘၣ်ဃးလၢ တၢ်ပတုာ်ဝဲဒၣ်တၢ်ခး ceasefire တစိၢ်တလီၢ် မ့ၢ်ဝဲန့ၣ် pause တံၢ်ဃာ်နီၤ ပှဲၤနၣ်ရံၣ်ပှဲၤနၣ်ဖီ အဃိန့ၣ် နမ့ၢ်တဲဝဲဒၣ်တၢ်ဂ့ၢ်ဘၣ်ဃးလၢ ceasefire န့ၣ် နကမၢပှၤအိၣ်ပတုာ်ပှဲၤနၣ်ရံၣ်လီၤ. နကမၢအိၣ်ပှၤပတုာ်ပှဲၤသီ နဘၣ်မၤမူနီၣ်လီၤတံၢ်လီၤဆဲးမ့ၢ်နီၤ. အဝဲနတၢ်လီၤတံၢ်လီၤဆဲးဘၣ်န့ၣ် လၢန့ၣ်န့ၣ် ဟီဒုးတညီက့ဘၣ်. နမ့ၢ်က့ၤကွၢ်က့ၤလၢ အဝဲဒၣ် Ukraine ဒီး Russia အတၢ်ဒုးန့ၣ် အဝဲ ဖဲလၢ တၢ်ဒုးစးထီၣ်သးသီသီခါန့ၣ် နးမးယလီၤ Russia ခးလီၤတၢ်လၢ Ukraine ကီၢ်ပူၤန့ၣ်နီၤ လီၤပှီၤလီၤဃီၤ ပှၤစံၣ်တသ့ဘၣ်တသ့ဃ့ၢ်တသ့က့ဘၣ်. ဒီးတၢ်ကီတၢ်ခဲရၤမး ပမ့ၢ်က့ၤသ့ၣ်နီၣ်ကဲအံၤလီၤနီၤ ဘၣ်ပၠးလၢတၢ်ဂၢၢ်ခါန့ၣ်န့ၣ် အဝဲထံတအိၣ်နိတအိၣ် မ့ၣ်အူလီၤပံာ်ဖးဆါလီၤပံာ်ဒီး ပှၤလဲၤမၤစၢၤက့ၤဝဲဒၣ်မ့ၢ်နီၤ တၢ်ကရၢကရိလဲၤထုးထီၣ်လဲၤမၤစၢၤလၢထံဖိကီၢ်ဖိဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကီယလီၤနီၤ လဲၤခီခီန့ၣ် bus လဲၤခီခီန့ၣ် ကျိဖးဒိၣ်လီၤတဲာ်ခီခီ အဒ်သိးအအံၤကဲလီၤ. ဘၣ်ဆၣ်သနာ်က့ဒီး ပှၤကျဲၤဒီးပှၤတဲဝဲဒၣ်ပှၤခံဖုန့ၣ် Ukraine ဒီး Russia န့ၣ်လၢ ပှၤမၢအဝဲသ့ၣ်မၤဝဲဒၣ် ceasefire မ့ၢ် 24 နၣ်ရံၣ်တီၢ်ပူၤဧါ, တဝံၤဒံးဘၣ်န့ၣ် မၤအါထီၣ်ကဒီးအဝဲ မ့ၢ်46 နၣ်ရံၣ်ဧါမ့ၢ်ဧါ မၤအါထီၣ်သ့မ့ၢ်နီၤ, အဝဲန့ၣ်ပှၤကျဲၤတန့ၢ်ဒံး မ့ၢ်တဲန့ၣ် ပှၤကျဲၤန့ၣ်န့ၢ်ဒံးဖဲ 24 နၣ်ရံၣ်အတီၢ်ပူၤကဒံကဒါမ့ၢ်ဧါ တသီဧါခံသီန့ၣ် အမၤဒံးအသးန့ၣ်နီၤ, အန့ၣ် ပတဲလၢပှၤခံဖုန့ၣ် အဝဲ အဖးနးလံဒီး Russia န့ၣ် ဖးအၢလံန့ၣ်န့ၣ် အဝဲ ဟ့ၣ်ဒံးဝဲဒံး24 နၣ်ရံၣ်ဖိကဒံကဒါမ့ၢ်ဧါ ခံသီသၢသီဖိ မၤဒံးအသး တဘျီတခီၣ်အိၣ်ဒံးမ့ၢ်နီၤ, လၢတၢ်ဒုးစးထီၣ်ခီၣ်ထံးန့ၣ် အဝဲမၤလိာ်နီၤ, ပှၤကျဲၤတန့ၢ်ဘၣ် ပှၤကျဲၤတသ့ဒံးဘၣ်, ဒီးပှၤကျဲၤလဲၤလိာ်လံနီၤ တန့ၢ်ဘၣ်တန့ၢ်ဘၣ်လီၤအဃိန့ၣ်နီၤ အဝဲမၤပၠးနီၤ 24 နၣ်ရံၣ်တလၢတနၣ်ရံၣ်ဘၣ်တဘၣ်အဃိန့ၣ် ပှၤမၢသုစံၣ်ဆိပှၤစၢၤန့ၣ်စံၣ် တုၤလၢပှၤခးလီၤဘျီန့ၣ် ပှၤခးလီၤလီၤဒီး ပှၤတအိၣ်ခိးသုလၢၤဘၣ်နီၤ, အဃိနီၤ ဘၣ်မနုၤအဃိလၢ EU သ့ၣ်ဘၣ်ကျဲၤတၢ် UN သ့ၣ်နီၤ လီၤကီဝဲဒၣ်လၢ ပတုာ်ဝဲဒၣ်တၢ်ခးနီၤ, ဆၢလၢဘၣ်မနုၤလၢပှၤအဲၣ်ဒိးလဲၤမၤစၢၤဝဲဒၣ်ပှၤလၢ ထံဖိကီၢ်ဖိတရၢန့ၣ်လီၤနီၤ, အဝဲဒၣ်ပှၤ Palestinian သ့ၣ်တဖၣ်န့ၣ်လီၤမ့ၢ်နီၤ, အဃိဒၣ်န့ၣ်ဒီး ကဲလဲၣ်ကဲလဲၣ်န့ၣ် မ့ၢ်ကွၢ်လၢဟီၣ်ခိၣ်တကပၤန့ၣ်ဒီး ပှၤသ့ၣ်တဖၣ်န့ၣ် ကြၢးဒိးန့ၢ်ဘၣ်တၢ်မၤစၢၤ ကြၢးအိၣ်ဘၣ်ကြၢးအီၣ်ဘၣ်အိၣ်ဝဲဒၣ်ဒီးတၢ်ခွဲးတၢ်ယာ် ပကတဲပှၤဟီၣ်ခိၣ်ဖိခွဲးယာ်န့ၣ် ပနၢ်ပၢၢ်လီၤနီၤ, ပှၤကိးဂၤဒဲးန့ၣ် အိၣ်ဒီးတၢ်ခွဲးတၢ်ယာ်လၢကဘၣ်မူကဘၣ်အီၣ် ကဘၣ်အီထံ ကဘၣ်အီၣ်မ့ၤ ကဘၣ်အိၣ်ဆိး ခဲလၢာ်ခဲဆ့မ့ၢ်နီၤ, အတၢ်ခါန့ၣ် အဝဲ ဘၣ်ဒိလံမ့ၢ်နီၤ, ဘၣ်ဒိဝဲဒၣ် အဝဲသ့ၣ်တၢ်ခွဲးတၢ်ယာ်ဒီး ကဘၣ်ဝဲဒၣ်ဖးဒိၣ်လံ, အဖီခိၣ်ဒီးပှၤမူပှၤဒါအိၣ်ကျဲန့ၣ် ကဘၣ်မၤဝဲဒၣ်လီၤ, ကဘၣ်မၤဝဲဒၣ်ကနၤဒီး မၤဝဲလံၤလူလံ မၤဝဲဒၣ်တန့ၢ်ဘၣ်နီၤ, အဃိန့ၣ် ဃ့ဝဲဒၣ် ceasefire တခါန့ၣ် ဒီး pause တံၢ်ဃာ်ဝဲဒၣ် အဝဲဒၣ်တၢ်ဒုးလၢမ့ၢ်24 နၣ်ရံၣ်ဧါ မ့ၢ်တသီခံသီအုးသ့ၣ်ညါဘၣ်နီၤ, လၢပှၤကလဲၤမၤစၢၤဝဲဒၣ် ပှၤတရၢန့ၣ် ဆှၢဃီၤတၢ်အီၣ်မနုၤမတၤ, မ့မ့ၢ်နီၤ အီၣ်ဟိထီၣ်ကျဲလၢပှၤစံၣ်မ့ၢ်သ့တရၢဒီး ပှၤဟံးထံကီၢ်လၢတူၢ်လိာ်တရၢဒီး ကလဲၤဟံးအီၣ်အုးကန့ၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ် ခဲန့ၣ်လိၣ်ဝဲလီၤနီၤ, အဝဲန့ၣ် ဟိနီထံၣ်ဘၣ်နီၤ ထဲလုၢ်တဘိဒၣ်လဲာ်န့ၣ် တဒုးဖျိထီၣ်ဝဲအခံဘၣ်, ဒီးပှၤလၢအလဲၤဆှၢတၢ်အီၣ်တရၢန့ၣ်ဟီန့ၣ် ကါန့ၣ် ဒ်သိးပတဲန့ၣ် တနံၤတလဲၤမးအခိၣ် 10 20 တယၢလၢပှၤတရၢန့ၣ် အဂီၢ်ယံၢ်ဘၣ်မ့ၢ်နီၤ, ပှၤဒီဒူၣ်ဒီထၢလၢ Gaza ပူၤန့ၣ် အဝဲန့ၣ်ဒီးတၢ်မၤသးတခါစ့ၢ်ကီး အဃိဒီးဒ်သိးပတဲန့ၣ် အဝဲ မ့ၢ်တဲသကိးဒီးဝဲအသီတဘျီမ့ၢ်ကန့ၢ်ယၤ ပတသ့ၣ်ညါဘၣ်နီၤ. တနံၤညါအံၤ အဝဲသ့ၣ်ကစးထီၣ်အိၣ်ဖှိၣ်ဒီး EU န့ၣ် ကကျဲၤဝဲဒၣ် ဒ်လဲၣ်ဒ်လဲၣ်နီၤ ဘၣ်ဃးလၢတၢ် ceasefire တခါန့ၣ် ကဘၣ်ကဲထီၣ် တကဲထီၣ်ဘၣ်ဒီးတသ့လၢၤဘၣ်လၢန့ၣ်နီၤ လၢန့ၣ်ဒုၣ်ဒုသံလၢာ်လီၤ အီၣ်ဘၣ်ထံအီၣ်ဘၣ်နိ အီၣ်ဘၣ်တၢ်နီတမံၤဘၣ်န့ၣ်နီၤ အဝဲန့ၣ်န့ၣ် တသံလၢၤလၢအဝဲ ဘၣ်ဒိလၢၤဘၣ်နာ်က့ ကသံလီၤလၢလီၤဒိသံလီၤပှၤ တၢ်နာ်ကတၢၢ်လၢဖိသၣ်ဒီးသးပှၢ်မ့ၢ်နီၤ ဒ်သိးလၢပပိာ်ခွါန့ၣ် မၤသးဒီးကဒံကဒါဒီးသးမၤဒံး အနာ်လၢဖိသၣ်ဒီးသးပှၢ်လၢမ့ၢ်ဆိးက့ပာ်တနီၤ ဒီးခဲခဲအံၤန့ၣ် တမ့ၢ်ဝဲဒၣ်ထဲပှၤတၢ်ဆါဟံၣ်တတူၢ်လိာ်ဝဲဒၣ်ပှၤလၢ အဝဲဆိးက့တစဲးတမှဲၤလၢၤဘၣ်နီၤ ဘၣ်မ့ၢ်န့ၣ်နကသံဘၣ် ဘၣ်လဲၤတၢ်ဆါဟံၣ်မ့ၢ်နီၤ အဃိလဲၣ်တၢ်တလၢတလီၢ်လၢၤဘၣ်ဖီခိၣ်န့ၣ် ဒီးဒ်သိးပတဲန့ၣ်ဒီး ထဲလီၤလၢတၢ်ဒုးတၢ်ယၤဒီးကျိချံသ့ၣ်မတၤသ့ၣ် လီၤတဲာ်နၢဘၣ်ဘျါအ့ၣ်ဘျါဆံၣ်န့ၣ်န့ၣ် ခဲခဲန့ၣ် ကဲထီၣ်ဒီးတၢ်ဆါတကလုာ်လၢထံဖိကီၢ်ဖိလၢကသါဘၣ် အိၣ်ဘၣ်အီၣ်ဘၣ်ဝဲလၢအကျါကျါန့ၣ်မ့ၢ်နီၤ အိၣ်ထွဲထီၣ်ဒီးခံန့ၣ်လီၤ. အဃိန့ၣ် တၢ်လၢအနးန့ၣ်နးလီၤကထၢလီၤ ပတဲတဘၣ်ဘၣ်နီၤ ဒီးအဝဲန့ၣ်တၢ်မၤအသးလၢ Gaza အပူၤနီၤ ပတဲဘၣ်န့ၣ်လီၤသး ဒီးဒ်သိးယတဲန့ၣ်နီၤ ဟဲအဲၣ်ထဲယၤတဂ့ၤ ယတထံၣ် WhatsApp ဘၣ်နီၤ ယတအိၣ်နီတပၤဘၣ် ယတထံၣ် WhatsApp ဘၣ် ယမ့ၢ်ကွၢ်န့ၣ်ဘၣ်ခံပၤလၢာ်န့ၣ် ဘၣ်ဒိဒ်သိးသိးလီၤ လၢအဖၢမုၢ်ကကဲမ့ၢ်နီၤ လၢအဖၢမုၢ်ကကဲအံၤ တၢ်မ့ၢ်နမ့ၢ်က့ၤဒွးလၢအနံၣ်ပှဲၤကထိပှဲၤကထိလၢကစၢ်ယ့ၣ်ၡူးခရံာ်ဟဲက့ၤကၠိဒုး အံၣ်စရ့လးကဲစၢ်လဲၤမးမးလီၤ. အဃိန့ၣ်ဒီး နထံၣ် WhatsApp တသ့ဘၣ် နမ့ၢ်ကွၢ်လၢခဲကဲန့ၣ် ပှၤသံလၢ innocent န့ၣ် အိၣ်ဒီဒူၣ်ဖိသၣ်ကျၢၤတၢ်နီတမံၤဘၣ်နီၤ တၢ်နံၣ်ခံထိသၢထိပှၤဒူၣ်န့ၣ် ဖိသၣ်ခဲကဲဒူၣ်အံၤန့ၣ် အဝဲကျၢၤတၢ်နီတမံၤဘၣ်နီၤ အဃိန့ၣ် အိၣ်ဒီဒူၣ်စ့ၢ်ကီး ပဘၣ်ဒိသူၣ်ဒိသးတစဲးဖိမ့ၢ်နီၤ ဒိအါအါမ့ၢ်တမုာ်ဝဲဒိဝဲတစဲးဖိယဲန့ၣ်ဘၣ်လီၤ. နကွၢ်တၢ်လီၤသးကညီၤ ယပုၢ်လိာ်ကၠီၤသးတၢ်ဆါဟံၣ်ပူၤလီၤစဲး နီၤအ့တၢ်တၢ်တကျၢၤတၢ်နီတမံၤ ဖိသၣ်လီၤမ့ၢ်နီၤ အဃိန့ၣ်ဒီး မ့မ့ၢ်လၢဒုၣ်ဒါဒုဒီး ပတတဲဘၣ်မ့ၢ် ဒုၣ်ဒါဒုဒီး ဘၣ်မၤသံ ဘၣ်မၤလၢအပျးတၢ်ခါန့ၣ်ဒုး နတမၤတပျးဘၣ်ဒီးတညီဘၣ်နီၤ Hamas န့ၣ် အဃိန့ၣ် အံၣ်စရ့လးန့ၣ် ကမၤဝဲဒၣ်လၢအပျးတၢ်တဝီညါန့ၣ် ကဘၣ်မၤဝဲကဲလဲၣ်န့ၣ် ကဘၣ်မၤဝဲမူနီၢ်နီၤ ကဘၣ်မၤဝဲမူနီၢ် အဝဲ အကစၢ်နာ်က့န့ၣ် ဂုာ်ကျဲးစၢးဝဲနီၤ အဝဲဒၣ်ကီၢ်ခိၣ် Benjamin Netanyahu န့ၣ် ဂုာ်ကျဲးစၢး ကနၣ်တၢ်ပှၤတၢ်ဟ့ၣ်ကူၣ်ဖးယၢ်ဃီယၢ်ဃီနီၤ အဃိန့ၣ် နုာ်လီၤလၢ Gaza န့ၣ် ဘၣ်နုာ်လီၤပိၢ်စၢ်ယဲလဲၣ်နီၤ ဒ်သိးလၢတၢ်သံတၢ်ပှၢ်လၢထံဖိကီၢ်ဖိသုတဘၣ်တဂ့ၤ မ့ၢ်ဧါ အဃိန့ၣ် ကမၤရှဲဝဲဒၣ် Hamas တဖုန့ၣ် ခဲလၢာ်ခဲဆ့ ဒီးဖဲတုၤလၢထံရူၢ်ကီၢ်သဲးအရူအတဲအခိၣ်အနၢ်အဂံၢ်အဘိမတၤန့ၣ် ကဘၣ်ထဲးဝဲခဲလၢာ်န့ၣ် ကဘၣ်မၤဝဲဒၣ်မ့ၢ်ကကနးနးမ့ၢ်နီၤ ကဘၣ်မၤဝဲကကနးနးန့ၣ်လီၤ. အဝဲန့ၣ်တၢ်မၤအသးလၢ Gaza အပူၤခဲကဲန့ၣ် နာ်ဝဲဒၣ်ဒိၣ်မးနီၤ နာ်ဝဲဒၣ်ဒိၣ်မးစ့ၢ်ကီးန့ၣ်လီၤ. ဒီးလၢအခီၣ်ထံးတသီဒီး ဒ်သိးပတဲန့ၣ်နီၤ အံၣ်စရ့လးဘၣ်ဝဲဒၣ်ဖးခဲဒၢးက့ၤ အံၣ်စရ့လးဘၣ်ဖးခဲဒၢးတသီဒီး တၢ်တနီၣ်သးဘၣ် ပှၤလဲၤဝဲနုာ်လီၤလၢ surprise ဒီး Hamas ဒီး အဝဲဘၣ်မနုၤဃိလဲၣ် ပှၤခံဖုဒၣ်အတၢ်သးဟ့ဃာ်ဒၣ် ဖးယံာ်လံမ့ၢ်နီၤ ဒ်သိးပတဲန့ၣ် ပှၤပၣ်ဃုာ်ဝဲဒၣ်တၢ်စူၢ်တၢ်နာ် ပၣ်ဃုာ်ဝဲဒၣ်ဒီးထံရူၢ်ကီၢ်သဲး ပၣ်ဃုာ်ဝဲဒၣ်ဒီးဟီၣ်ခိၣ်ကပံာ် ပၣ်ဃုာ်ဒီးတၢ်သးဟ့ ပၣ်တၢ်ကိးမံၤအဖီခိၣ်န့ၣ်ဒီး အဝဲ နၤကူၣ်ကူၣ်ယၤကူၣ်ကူၣ်လီၤမ့ၢ်နီၤ ဒီးနမ့ၢ်အဝဲဒၣ်အံၣ်စရ့လးဒီးတဲဝဲလၢအိၣ်ဒီးတၢ်ခွဲးတၢ်ယာ်လၢဒီသဒၢကစၢ်ပှၤကလုာ် ဒီသကိး ဒီသဒၢကစၢ်ဟီၣ်ခိၣ်ကပံာ် လၢန့ၣ်တဒူၣ်နာ်က့တဲဝဲအိၣ်ဒီးတၢ်ခွဲးတၢ်ယာ်လၢဒီသဒၢကစၢ်ပှၤကလုာ် ဒီသဒၢကစၢ်ဟီၣ်ခိၣ်ကပံာ်နီၤ အဝဲန့ၣ်န့ၣ် အဃိန့ၣ်ဒီး ယကွၢ်ဘၣ်ယၤတလီၤဆီဒိၣ်ဒိၣ်ဘၣ်နီၤ တဂၤလၢဒီသဒၢလီၤအသးန့ၣ်လီၤနီၤ ကမၤတၢ်ဝဲ ဝဲန့ၣ် တမ့ၢ်ပမူပဒါပတၢ်ဖံးတၢ်မၤဘၣ် အိၣ်ဒီးပစဲးလီၤသးတၢ်ကစီၣ်လီၤနီၤ ကမၤတၢ်ဝဲမၤမ့ၢ်သ့လၢၤဘၣ် အကတၢၢ်ဒီး Jesus coming ဒီး Jesus ကမၤက့ၤဒၣ်ဝဲ အဝဲဒၣ်အတၢ်ဖံးတၢ်မၤန့ၣ်နီၤ အဝဲန့ၣ် ခဲအံၤဒ်ဝဲပတဲအသးလၢတနံၤတနံၤတၢ်မၤအသးလီၤမ့ၢ်နီၤ အန့ၣ်တခါ ဘၣ်ဒ်န့ၣ် အဝဲ တနံၤညါအံၤတၢ်ကစီၣ်ပာ်ဖျါစ့ၢ်ကီးတခါလၢ အိၣ်တခါဒ်န့ၣ်လၢတၢ်မၤသးလၢ Gaza ပူၤဒ်သိးယတဲန့ၣ်ဒီးဝဲ အအိၣ်စ့ၢ်ကီးဝဲဒၣ်ဒီး UN အကၠိ ဒ်သိးယတဲန့ၣ်နီၤ UN န့ၣ် အိၣ်ဝဲဒၣ်ဒီးတၢ်ကရၢကရိတဖု ကိးဝဲဒၣ်မံၤန့ၣ် ယတနီၣ်ဘၣ်လၢၤဘၣ် အဝဲကွၢ်ထွဲဝဲဒၣ်လီၤလီၤဆီဆီပှၤဒိၣ်ခါသဲးလၢ အဝဲ Gaza ပူၤ ဒီး Gaza ပူၤန့ၣ် ဒိၣ်ခါသဲးအိၣ်ဝဲဒၣ်ပှဲၤနံၣ်လဲၣ် 56 နံၣ်နီၤ အါန့ၢ်ဒံးပှၤကညီကဲးဒံး ဆိသးပှၤအိၣ်ဒိၣ်ခါသဲးန့ၣ် ပှၤကညီန့ၣ်ဖးယံာ်လံ ဟဲအိၣ်ဖျဲၣ်ထီၣ်သံဖဲဒဲကဝီၤပူၤန့ၣ် တဘျုးစိၤဘျုးဃၣ်လံ အဝဲတဒူၣ်န့ၣ်မၤဝဲဒၣ်ကၠါဒိၣ်န့ၢ်ဒံးပှၤကညီဖိဒံး ဒီးအိၣ်ဝဲဒၣ်ဖဲ Gaza ပူၤန့ၣ် 56 နံၣ် ဒီးအဃိန့ၣ် UN ကွၢ်ထွဲလီၤဆီတဖု ဒီးအိၣ်ဝဲဒၣ်ဒီးအကၠိ အိၣ်ဝဲဒၣ်ဒီးအကီၢ် အိၣ်ဝဲဒၣ်အတၢ်ဆါဟံၣ် တၢ်ကရၢကရိ ပကတဲလဲၣ် ဒၣ်ဝဲလီၤမ့ၢ်နီၤ ဒီးတနံၤညါအံၤစ့ၢ်ကီးတဲဝဲဒၣ် ဘၣ်လၢအံၣ်စရ့လးခးလီၤတၢ်ဒီး လဲၤဘၣ်တပျးဟီ တၢ်န့ၣ်မ့ၢ်ဘၣ်ဖးခၢၣ်ဒၢၣ်ဟါ တဲဝဲဒၣ်ဟးဂီၤစ့ၢ်ကီးဝဲဒၣ်ဒီး UN အကၠိ သၢဖျၢၣ် ခံဖျၢၣ်မ့ၢ်ဘၣ် UN အကၠိကၠိကျါန့ၣ်ကနၤ ဒီးဝဲတမ့ၢ်ဒ်သိး ကၠိဝၣ်ဒ်သိးပအိၣ်ဒဲကဝီၤဘၣ်ကၠိကလဲၤပှၤတ့ဝဲဒၣ်လၢတၢးကနၤတၢ်နီၤ နကွၢ်နတဆိကမိၣ်လၢဒိၣ်ခါသဲးဘၣ်န့ၣ် အဝဲသ့ၣ်ကိးဝဲဒၣ်လၢအဝဲဒၣ် ပှၤဒဲကဝီၤလီၤ ဘၣ်တၢ်ကွၢ်ထွဲအီၤလၢ UN လီၤ UN အကၠိ ဖဲဖဲန့ၣ် ဟးဂီၤဝဲဒၣ်သၢဖျၢၣ်လၢ ဘျီဒီးတဲဝဲဒၣ်ပှၤသံဟီဒုတဂၤလီၤ ကိၣ်ညၣ်ဒံးကီၢ်သံတဂၤနီၤ ဘျီဒီးအဘၣ်ဒိတစဲးတမှဲၤဒီး အိၣ်ဝဲဒၣ်15 ဂၤတဲလီၤ မ့မ့ၢ်လၢကၠိဒုဟးဂီၤမ့ၢ်နီၤ မ့ၢ်ကၠိဒုဟးဂီၤဝဲဒၣ်န့ၣ်လီၤ အန့ၣ်တခါ အဃိသတးန့ၣ်ဒီး ပတနၢ်ဟူဝဲဒၣ်လၢအံၣ်စရ့လးတဲဆၢဝဲဒၣ်ဘၣ်ဃး တၢ်ဂ့ၢ်တခါနီတမံၤဘၣ်နီၤ အါတက့ၢ်လၢအံၣ်စရ့လးဒု အဝဲ တဘျီလၢ်လၢ်လၢအဝဲမ့ၢ် ကီၢ်ခိၣ် IDF သ့ၣ် IDF သုးခိၣ်တရၢန့ၣ် မ့ၢ်ဟဲတဲလီၤဒၣ်တက့ၢ်ဒီးအဝဲသ့ၣ် target ဟီဒ်န့ၣ် Hamas လီၤမ့ၢ်နီၤ တမ့ၢ်အဲၣ်ဒိးမၤဝဲဒၣ် ကဲန့ၣ်က့ဘၣ် နာ်က့ဒီး ဖဲလၢသ့ၣ်ညါဝဲဒၣ် အဝဲဒၣ်ဒုၣ်ဒါအိၣ်တၢ်လီၢ်ဖဲန့ၣ် အဝဲခးလီၤဖဲန့ၣ်န့ၣ်လီၤ. ဒီးတၢ်ကျိချံန့ၣ်ဘျၢမးခးဖဲန့ၣ်ဘၣ်ဖဲန့ၣ်လီၤ. တဲဝဲဒၣ်ကဲကဲန့ၣ်မ့ၢ်နီၤ အါတက့ၢ်ပနၢ်ဟူဘၣ်ကဲကဲန့ၣ် ဒီးပအိၣ်ခိးကနၣ်ဒီးအဝဲ UN ကျဲၤဝဲဒၣ် ceasefire ပှဲၤသီခါန့ၣ် မ့ၢ်ကကဲထီၣ် အံၣ်စရ့လးကဟဲပှဲၤသီပှဲၤသီသ့ၣ်ညါဘၣ် မ့မ့ၢ်လၢလီၤစဲးခဲန့ၣ် စ့ၢ်ကီးန့ၣ် တဟဲနီတမံၤဘၣ်လၢအံၣ်စရ့လးန့ၣ် အသးကလီၤဝဲဒၣ်တကဘျံးဒၣ်လဲာ်နီၤ အဝဲဒၣ်တလဲၤမးခံလဲၤမးဘၣ်န့ၣ် တလီၤဘၣ်လၢ ကမၤဝဲဒၣ် ceasefire တနၣ်ရံၣ် တနၣ်ရံၣ် တနၣ်ရံၣ်မ့ၢ်ဂ့ၤ ခံနၣ်ရံၣ်မ့ၢ်ဂ့ၤမ့ၢ်နီၤ အဝဲ ယအိၣ်ခိး ယတၢ်ဂီၤ ယမ့ၣ်အူ ယမံလိလီၤတဲာ် ယမံလိလီၤတဲာ်ဖုးဘၣ်သး အဝဲ ပကတဲလၢအဝဲ တလဲၤမးခံလဲၤမးဒၣ်လဲာ်န့ၣ် အသးတလီၤကပူၤဘၣ်. ဒီးဒ်သိးပတဲန့ၣ် အမဲရကၤနာ်က့န့ၣ် တဟ့ၣ်ဂံၢ်ဘါဘၣ်ဃးလၢ ceasefire တဘၣ်. အဝဲဒၣ် French မ့ၢ်ဂ့ၤနီၤ တဟ့ၣ်ဂံၢ်ဘါဘၣ် Italy မ့ၢ်ဂ့ၤ. ဘၣ်မနုၤဃိလဲၣ် တၢ်နမ့ၢ်မၤ ceasefire န့ၣ်လၢ အဝဲခဲခဲအံၤဒုး ဒ်သိးပတဲန့ၣ် Hamas ဒီးအဟူးဝဲဒ်န့ၣ်တဒိၣ်ဘၣ် နမ့ၢ်လဲၤ လဲၤဟူးအတၢ်ဆၢကတီၢ်ယဲၢ်တစဲးဖိန့ၣ် အဝဲသ့ၣ်န့ၣ် ကဟံးန့ၢ်ဝဲတၢ်ခွဲးတၢ်ယာ်ကီဒီး ကဟဲဝဲန့ၣ် attack ဒီးဝဲဒၣ် အံၣ်စရ့လးမ့ၢ်နီၤ. အဃိန့ၣ်ဒီး အ danger စ့ၢ်ကီးဝဲဒၣ် အလီၤပျံၤစ့ၢ်ကီးဝဲဒၣ်န့ၣ်လီၤ. ကလဲၤကလဲၤဒီး ပကကွၢ်သီကွၢ်တနံၤညါအံၤ EU သ့ၣ်တဖၣ်အိၣ်ဖှိၣ်ဒီး မ့ၢ်အတၢ်အဆၢကဟဲထီၣ်ဝဲဒၣ် ကလဲၤန့ၣ်လီၤ. ဒီးလၢ ပြဿနာ ဟီဒီး ဒ်သိးပတဲန့ၣ် UN န့ၣ် ခဲတၢ်ကီတၢ်ခဲအိၣ်ဒိၣ်မး လၢကလဲၤမၤစၢၤဝဲဒၣ်ထံဖိကီၢ်ဖိသ့ၣ်တဖၣ်လၢ Gaza န့ၣ်နီၤ ပှၤတဟ့ၣ်လၢ ပှၤဖျိးဝဲ ပှၤဃ့ဖျိးဝဲဒၣ် အလီၢ်အလၤဖဲန့ၣ်နီၤ ပှၤဖျိးဝဲဒၣ် visa ဖဲန့ၣ်ဒီး အဝဲ ပြဿနာ ထီၣ်ယဲနီၤ လၢကလဲၤဘၣ်မၤစၢၤဝဲဒၣ်ပှၤ ဒဲကဝီၤဖိသ့ၣ်တဖၣ်န့ၣ် အန့ၣ်တခါ ဘၣ်ဒ်န့ၣ် ပကလဲၤဝဲဒၣ်တၢ်ကစီၣ်အသီတခါလၢပိာ်ထွဲထီၣ်အခံလၢ လၢ Russia တစဲးဖိနီၤ သမူသကိးအဝဲ အအိၣ်ဒီးဖဲလဲၣ် တၢ်ဂီၤမူတခါ လီၤဂာ်ယဟဲကျီတၢ်ဂီၤမူတခါဒီး ယဃုတဘၣ်လၢၤဘၣ်. အကဲဝဲဒၣ်တနံၤညါအံၤန့ၣ်နီၤ ယကနၣ်ကနၣ်တၢ်ကစီၣ်အဝဲဘၣ်ဃးဒီး ခဲခဲအံၤ ထံကီၢ်အါဘ့ၣ်အဝဲသ့ၣ်လီၤဝဲဒၣ်တၢ်ဒုးလိ exercise မ့ၢ်နီၤ မၤလိသးလၢတၢ်ဒုး သးပသ့ၣ်ညါလီၤ ခဲခဲန့ၣ် တၢ်ဟီၣ်ခိၣ်ဒီးတဂၢၢ်တကျၢၤဘၣ်လၢ တၢ်ဒုးဒီးအိၣ်ထီၣ်ဝဲဒၣ်တပၤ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 ဒီး ခဲခဲန့ၣ် ကအိၣ်ထီၣ်ဒီး ကလဲၤထီၣ်ဒီးန့ၣ်ဒီး အစ့ၢ်ကီးန့ၣ် ဖျါဆိဝဲဒၣ်အမျးကယၤအါမး အမျးကယၤအါမးဖီခိၣ်န့ၣ်ဒီး အဝဲဒၣ်ပကတဲကလဲၣ်အဝဲ ပှၤအါဂၤကတဲာ်ကတီၤသးမ့ၢ်နီၤ, ကတဲာ်ကတီၤသးလၢ Europe နာ်က့ဒီး ဒုးလိသးတၢ်, အဝဲဒၣ်လၢခဲခဲန့ၣ် အမဲရကၤဒီး Korea ဒူၣ်န့ၣ် ဒုးလိဒ်သးတၢ်, လၢအဝဲဒၣ်မုၢ်ထီၣ်တခီပၤန့ၣ်, ဘီဒုဒီး Russia နီၤ, Russia န့ၣ် တနံၤညါအံၤန့ၣ် အဝဲ Putin န့ၣ် အဝဲမၢဝဲဒၣ်အပှၤ ခးထီၣ်ဝဲဒၣ်ကျိဖးဒိၣ်တခါ, ကျိဖးဒိၣ်တခါန့ၣ် ခးဝဲဒၣ်လၢ ကဘီထံလာ်မ့ၢ်နီၤ, submarine ကဘီထံလာ် ဒီးအကျိဖးဒိၣ်တခါန့ၣ် ကိးဝဲဒၣ်အမံၤလၢ Yars နီၤ, Yars တခါန့ၣ် တဲဝဲဒၣ်ကျိဖးဒိၣ်လၢပာ်တရံးဟီၣ်ခိၣ်တရၢန့ၣ်အီၤ, လီၤခးထီၣ်ပျးဝဲဒၣ် ဒ်သိးလၢအဝဲသ့ၣ်မၤလိဝဲဒၣ် exercise တၢ်ဒုး, ဒီးစံးဝဲဒၣ်ဒ်အံၤနီၤ, စံးဝဲဒၣ်လၢ တဝီညါအံၤ တၢ်ဒုးလိ exercise တခါအံၤလၢ Russia မၤဝဲဒၣ်လၢ အခးထီၣ်လၢ ပီၣ်လဲၣ် Barents နီၤ, ကိးဝဲဒၣ်လၢပီၣ်လဲၣ် Barents လၢ Russia အကလံၤစိးတခီပၤန့ၣ် ဒီးခးထီၣ်ဝဲဒၣ်န့ၣ် မ့ၢ်ဒ်သိးလၢ တဲဝဲဒၣ်လၢ ကတီၤသးလၢ တၢ်ဒုးလၢ nuclear အဂီၢ်န့ၣ်လီၤ. တဲဝဲဒၣ်လၢဒုၣ်ဒါမ့ၢ်ဟဲခးအီၤလၢ nuclear န့ၣ် အဝဲသ့ၣ်ကဘၣ်ခးဆၢဝဲဒၣ်ကဲကဲလဲၣ်, အဲၣ်ဒိးစံးတၢ်ကဲန့ၣ်မ့ၢ်နီၤ, အဃိန့ၣ် ခဲခဲအဝဲသ့ၣ်ခးလိအသးတၢ်လၢ ပီၣ်လဲၣ်တခီပၤန့ၣ် သူဝဲဒၣ် submarine ကဘီထံလာ်လၢအသူဝဲဒၣ် nuclear energy ခးထီၣ်ဝဲဒၣ်ကျိဖးဒိၣ်ဒီး သူဝဲဒၣ် drone တဘျုးမံၤညါ လၢဒ်သိးကတီၤသးလၢဒုၣ်ဒါမ့ၢ်ဟဲခးလၢ nuclear န့ၣ် အဝဲသ့ၣ်ကဘၣ်ခးဆၢဝဲဒၣ်ကဲလဲၣ်န့ၣ်လီၤ. ဒီးမ့ၢ်ဒုၣ်ဒါကခးအီၤလၢ nuclear မ့ၢ်အကခးဆိ ဒုၣ်ဒါ nuclear ဒီးပတသ့ၣ်ညါဘၣ်. ဒီးအါတက့ၢ်န့ၣ် ခဲခဲအံၤန့ၣ် နမ့ၢ်ကနၣ်ဝဲဒၣ်တၢ်ကစီၣ်န့ၣ် လၢဘၣ်ဃးလၢ Russia တခီပၤန့ၣ် အဝဲသ့ၣ်န့ၣ် ဘၣ်ဃးလၢ nuclear တခါန့ၣ် အ active ရၤမး ဒီးအဝဲထုးကွံာ်အသးလၢတၢ်အၢၣ်လီၤလၢ တဘၣ်ခးကွၢ်ဝဲဒၣ် nuclear ဘၣ်, ဒီးတဘၣ် ပကတဲလဲၣ် နတ့ထီၣ်ဝဲဒၣ် nuclear န့ၣ် ခီပညီဒ်သိးပတဲလၢပူၤကွံာ်ပကွၢ်ဒၣ် New START တခါန့ၣ်မ့ၢ်နီၤ, အမဲရကၤ nuclear, Russia nuclear န့ၣ် ကဘၣ်အိၣ်ဒီးတၢ်သမံသမိး ဘၣ်ဆၣ်သနာ်က့ခဲခဲန့ၣ် ခီဖျိသးလၢ Russia န့ၣ် အထုးကွံာ်အသးလၢတၢ်အၢၣ်လီၤတခါန့ၣ် ဖီခိၣ်ဒီးအဝဲအိၣ်ဒီးတၢ်ခွဲးတၢ်ယာ်လၢပှဲၤလၢ အကခးဝဲမ့ၢ်ဂ့ၤ အတခးဝဲမ့ၢ်ဂ့ၤ အကမၤတၢ်မနုၤ အမၤတၢ်မနုၤန့ၣ် အဃိန့ၣ် အလီၤပျံၤဒိၣ်မး ပမ့ၢ်တဲဘၣ်ဃးလၢ nuclear တၢ်ဂ့ၢ်န့ၣ် အဝဲလီၤပျံၤဒိၣ်မး အဃိန့ၣ် ယတဲ nuclear ယက့ၤသ့ၣ်နီၣ်လၢအံၣ်စရ့လး, အံၣ်စရ့လးအကီၢ်ပူၤန့ၣ်က့ nuclear အိၣ်အဖျၢၣ် 90 နီၤ, အဃိန့ၣ်ဒီး အံၣ်စရ့လးနာ်က့အ nuclear အိၣ်လီၤ. အဃိသတးန့ၣ်ဒီး အဒုၣ်ဒါမ့ၢ်ခးဖှိၣ်အီၤနာ်က့ အဝဲ nuclear အိၣ်ကလီၤ. နာ်က့ အံၣ်စရ့လးတဟဲတဲဘၣ်ဃးလၢ nuclear တၢ်ဂ့ၢ်နီတဘျီဘၣ် နာ်က့ ပှၤလၢအပဲာ်ထံနီၤဖးတၢ်တရၢန့ၣ် တဲဝဲဒၣ် အန့ၣ်န့ၣ် ပတဲမ့ၢ်နီၤ ဒ်သိးလၢ မုၢ်တနံၤနီၤ တၢ်မ့ၢ်ခးဖှိၣ်ဒီးပှၤတဲန့ၣ် အမ့ၢ်ဘၣ်သူဝဲဒီးအကသူဝဲသ့သ့လီၤ. အန့ၣ်တဘျီဒီးဒ်သိးပတဲန့ၣ် ကကဲဝဲဒၣ်တၢ်ဒုးသၢဘျီတဘျီလီၤမ့ၢ်နီၤ. အဃိန့ၣ်ဒီး အဝဲဒၣ် Russia တခီပၤန့ၣ် ဂုာ်ကျဲးစၢး မၤလိအသးတၢ်ဒုးလိအမျိုးမျိုး ခီဖျိသးလၢအဝဲ ဟီၣ်ခိၣ်တၢ်အိၣ်သးတဂၢၢ်တကျၢၤဘၣ်ကဲဒီး ဒုးလိအသးတၢ်တပၢၢ်တုၤလၢကဘၣ်ဒီသဒၢဝဲဒၣ် nuclear ကဲလဲၣ်န့ၣ်လီၤ. ပကကွၢ်ဒီးမ့ၢ် nuclear ခါန့ၣ် တဲတဘူၣ်ဘၣ် တဲတဲယံာ်လၢသုတိၢ်ထီၣ် ဘီဒ်န့ၣ် ပကကွၢ်ဝဲဒၣ် တၢ်ဂ့ၢ်တခါအသီတခါလၢအမဲရကၤတက့ၢ်နီၤ. ယတတဲဒံးဘၣ်ဒီးအဝဲဟဲဖျိးထီၣ်လဲၤလိၤ ခါအံၤနီၤ ဒီပုၢ်ဝဲၢ်တနံၤညါအံၤန့ၣ် အဝဲ လၢကီၢ်အမဲရကၤ ကီၢ်စ့ၣ် state နီၤ အဝဲသ့ၣ်ကိးဝဲလၢ state မ့ၢ်နီၤ အဝဲဒၣ် state Maine နီၤ Maine တဘ့ၣ်န့ၣ်န့ၣ် အိၣ်ဝဲဒၣ်လၢမုၢ်ထီၣ်တခီပၤ အမဲရကၤမုၢ်ထီၣ်တခီပၤ အိၣ်ဝဲဒၣ်တၢ်ခိၣ်ထီၣ်ကတၢၢ်လီၤ. အဝဲဟဲဖျါထီၣ်ခဲကဲ ရၣ် Maine မ့ၢ်အံၤ state Maine တဘ့ၣ်န့ၣ် အဝဲ ပကတဲလဲၣ် ပှၤအိၣ်တဂၤ အမံၤဝဲဒၣ်လၢ Robert နီၤ အသးအိၣ်နံၣ် 40 ဖဲလၢ ယကွၢ်တၢ်ကစီၣ်ခါဒုး ယပှၤလူၤဖီၣ် ပှၤဖီၣ်တချုးဒံးဘၣ် အိၣ်ဒၣ်လၢပှၤထံၣ်အဂီၤ ပှၤသ့ၣ်ညါအမံၤ ပှၤသ့ၣ်ညါ ID ယဲလီၤဒီး ပှၤဟးလူၤဃုအီၤဘၣ်ဖၢလီၤမ့ၢ်နီၤ ကဟးအိၣ်ခူသူၣ်တပူၤပူၤ တၢ်မၤလၢခဲခဲလံဘျီဒုး မ့ၢ်ပှၤဃုဘၣ်လဲၣ်အသ့ၣ်ညါဘၣ်နီၤ တၢ်ကစီၣ်ဒုးအိၣ်လၢ ယကွၢ်လၢမဆါမ့ၢ်နီၤ ယကွၢ်လၢမဆါ အဃိသတးန့ၣ်ဒီး အဝဲ ပှၤတဂၤအံၤန့ၣ်နီၤ မ့ၢ်ကအဂီၤဟဲဖျါထီၣ်လီၤ အဝဲကးဝဲဒၣ်ဒီးဆ့ကၤဘီဘီစုဒုၣ်ထီ ဝဲကၠီဝဲဒၣ်ဒီးကျိ rifle ဘျီ လဲၤဝဲနုာ်လီၤဝဲဒၣ်လၢ အဝဲဒၣ် building တၢ်သူၣ်ထီၣ်ခံဘျၢၣ် အဝဲတဖျၢၣ်န့ၣ်မ့ၢ်ဝဲဒၣ် restaurant ဘျီဒုဒီး ဝဲနုာ်လီၤခးလၢတၢ်လီၢ်ခံတီၤန့ၣ် တဲဝဲဒၣ် တနံၤဃီန့ၣ် ပှၤသံန့ၣ် ဒီးအဝဲဒၣ် 18 တုၤလၢ 22 ဂၤမ့ၢ်နီၤ 22 ဂၤတစံၣ်တပူၤဘၣ် ဒီးအဘၣ်ဒိန့ၣ် အိၣ်ဒံးဝဲဒၣ်အဂၤ 50 ညါန့ၣ်လီၤ. ဒီးပှၤတဂၤလီၤနီၤန့ၣ် နသ့ၣ်ညါလီၤ ပှၤကညီလၢအဝဲသးမ့ၢ်တဘၣ်ဒီး မ့ၢ်ဘၣ်သးဝဲနုာ်လီၤခးဒၣ်နခးတပျုာ်လီၤနီၤ ဒီးတမ့ၢ်အခးနၢ်စူၤဘၣ် ပှၤတဂၤခးကျိသ့နီၤ ဒီးတမ့ၢ်ဝဲဒၣ်ပှၤကလီကလးဘၣ် အဝဲကဲဝဲဒၣ် coach အကဲဝဲဒၣ်သရၣ်လၢသိၣ်လိပှၤခးကျိကလးနီၢ်ဆါညါမ့ၢ်နီၤ အကဲနီၢ်ဆါလၢသရၣ်သိၣ်လိပှၤခးကျိညါဒီးလၢအပူၤကွံာ်န့ၣ် အဝဲဘၣ်တၢ် train အီၤလၢအမဲရကၤ သုးကကနနမ့ၢ်နီၤ ထီၣ်ဘၣ်တၢ်မၤလိကကနနလီၤ နာ်က့ခီဖျိသးလၢအပှၤန့ၣ် အအိၣ်ဝဲဒၣ်ဒီး mental တၢ်ဂ့ၢ်ကီဒ်သိးပတဲလၢအခိၣ်နူာ်တမၤတၢ်ဘၣ် တရၢန့ၣ်မ့ၢ်နီၤ တၢ်တရၢန့ၣ်အဃိန့ၣ်ဒီး အတစံးဘၣ်ဒီးဖဲတၢ်ကိၢ်ခါန့ၣ်လီၤ အဝဲန့ၣ်ဘၣ်တၢ်လဲၤဆှၢအီၤလၢတၢ်ဆါဟံၣ်ဒ်သိးလၢကလဲၤယါဘျါသးဘၣ်ဃးလၢ ခိၣ်နူာ်တမၤတၢ်ဘၣ်တရၢန့ၣ်မ့ၢ်နီၤ mental problem တကျါန့ၣ် mental issue တရၢန့ၣ်န့ၣ် ဒီးအဝဲ ပှၤလဲၤဆှၢအီၤလၢပှၤပျုၢ်တၢ်ဆါဟံၣ်န့ၣ် မ့ၢ်တဲဒ်သိးပျုၢ်လိၤလိၤဘၣ်လိၤကျါန့ၣ် ဒီးအဝဲ ဟဲက့ၤလီၤဒီးနီၤ ဟဲက့ၤလီၤဒီးအဝဲလဲၤယါဃီၤဝဲဒၣ်တဘျီဃီ restaurant တဖျၢၣ်ဒီးတၢ်သူၣ်ထီၣ်လၢအဂၤတဖျၢၣ်န့ၣ် သံဝဲဒၣ်22 ဂၤလံန့ၣ်လီၤ. အဝဲန့ၣ်န့ၣ် အသီတဘျီဃီဒီးလံ ဒီးပနၢ်ဟူဘၣ် လၢ တၢ်လၢအမဲရကၤကီၢ်န့ၣ်မ့ၢ် တနံၤန့ၣ်ယဲၢ်ဘျီန့ၣ် အဝဲတပူၤဘၣ် ပှၤခးလီၤပှၤသးန့ၣ် တနံၤယဲၢ်ဘျီ ကီၢ်ဒီတဘ့ၣ်န့ၣ် တနံၤယဲၢ်ဘျီန့ၣ်တၢ်တၢ်လီၤ အဝဲစံၣ်တပူၤဘၣ်လၢ တၢ်လီၢ်ကိးပူၤဒဲးန့ၣ်မ့ၢ်နီၤ အဝဲန့ၣ်န့ၣ် တၢ်တဘ့ၣ်အံၤဒီးအဖျါတရှဲဘၣ်. နာ်က့ယကဒုးနဲၣ်သုဝဲဒၣ်လၢတၢ်ဂီၤတဘ့ၣ်မ့ၢ်နီၤ အဝဲအံၤ ကွၢ်ဝဲဒၣ်ဖဲအံၤက့ၤ ကွၢ်လၢတၢ်တဘ့ၣ်အဖျါရှဲဒိၣ်က့ၤ အဃိန့ၣ် ယဆိကမိၣ်သးလၢ ကွၢ်က့ၤဝဲဒၣ် မ့မ့ၢ်လၢ2017-18 ဒီးပဖးဘၣ်နီၤနီၤ ပံ နံၣ်နီၤ အဝဲအံၤန့ၣ် crime န့ၣ် ဒ်သိးလၢ 348 ဘျီမ့ၢ်နီၤ ဆိကမိၣ်သးလၢပှၤလၢအကွၢ်လံာ်ဘၣ်ကျါန့ၣ် ကစၢ်ကွၢ်က့ၤအီၤအဝဲအံၤ ဖဲနီၤ ယဲယကတဲတခီခီဒီး သုကစၢ်ကွၢ်တၢ်ဂီၤတဖးက့ၤအီၤဖဲဖီနီၤ အဝဲအံၤန့ၣ် အမဲရကၤကီၢ်ပူၤန့ၣ် အဝဲ တၢ်လၢအမဲရကၤန့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢ top လီၤ top လၢတၢ်ခဲလၢာ်လီၤဒီပုၢ်ဝဲၢ်နီၤ ပှၤမၤသံလိာ်သးဒီး ပှၤခးသံလိာ်သးဒီးအါကတၢၢ်လီၤ ပှၤပၢဘၣ်ကျိသ့ၣ်တဖၣ်ဒီးအဝဲဒၣ်အါကတၢၢ်လီၤ အနီၢ်ကီၢ် တၢ်လၢတၢ်မျးကယၤန့ၣ်မ့ၢ် အိၣ်ဝဲဒၣ်100မျးကယၤလီၤမ့ၢ်နီၤ ဘၣ်ဆၣ်သနာ်က့ အမဲရကၤကီၢ်တဘ့ၣ်န့ၣ် ပှၤကညီတကယၤမျးကယၤန့ၣ် သူဝဲဒၣ်ကျိန့ၣ် အါတဝဲဒၣ်120မျးကယၤဒံး အန့ၣ်စံးတၢ်န့ၣ် ခီပညီ ပှၤတဂၤန့ၣ် အိၣ်ဒီးကျိခံခိၣ်သၢခိၣ်ညါ အဲၣ်ဒိးတဲမ့ၢ်နီၤ တဘၣ်တဲလၢတဂၤတခိၣ်ဘၣ်နီၤ ပှၤတဂၤန့ၣ် အိၣ်ဒီးကျိခံခိၣ်သၢခိၣ်ညါအဃိန့ၣ် ပှၤကညီတကယၤန့ၣ် ပတဲဒၣ်ဒိမ့မ့ၢ်တဂၤတခိၣ်န့ၣ် တကယၤန့ၣ် အိၣ်အခိၣ်တယၤလီၤမ့ၢ် ဘၣ်ဆၣ်သနာ်က့န့ၣ် အဝဲန့ၣ် အါန့ၢ်ဝဲဒၣ်တကယၤဒံး စံးတၢ်န့ၣ် ပှၤတဂၤန့ၣ် အိၣ်ဒီးကျိခံခိၣ်သၢခိၣ်နီၤ စ့ကွၢ်လၢစ့အိၣ်န့ၣ်နပှ့ၤအခိၣ်ဒီးစ့အတဒါစ့ယၤနပှ့ၤသ့မ့ၢ်နီၤ ဒီးတၢ်ခွဲးတၢ်ယာ်န့ၣ် ဂ့ၤဒိၣ်ဝဲဒၣ်လၢတၢ်လီၢ်လၢဘၣ်တၢ်ပၢအီၤလၢ Republican တၢ်လီၢ်ကီၢ်စဲၣ်သ့ၣ်တဖၣ်န့ၣ်လီၤ. ဒီးဖဲဖဲန့ၣ် 2017 န့ၣ် တုၤလၢ2023 န့ၣ် အန့ၣ်တၢ်ခးလိာ်သးလၢအမဲရကၤအပူၤလီၤ. တမ့ၢ်ပှၤဒွးဝဲဒၣ်လၢပှၤသံအဂၤဒံးဘၣ်နီၤ, ဒွးဝဲဒၣ်လၢတၢ်ခးအဘျီလီၤနီၤ. အဝဲဒၣ်2017 န့ၣ် 348 ဘျီ, တဆီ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 န့ၣ် တုၤလၢ2023 န့ၣ် နံၣ်တကတၢၢ်ဒံးဘၣ်န့ၣ် 566 ဘျီလံနီၤ. ခးလၢကၠိဧါ ခးလၢဘါ ခးလၢဖး ခးဖဲလဲၣ် ကယဲၢ်မ့ၢ်တၢ်ခးန့ၣ် အဝဲသ့ၣ်ပာ်ဖှိၣ်ဝဲဒၣ်မ့ၢ်နီၤ, ပှၤခးတပျုၢ်ကပျီၤ ပှၤခးသံလိာ်သးတရၢန့ၣ်မ့ၢ်နီၤ. အဝဲန့ၣ်မၤသးနီၤ လၢမ့ၢ်က့ၤကွၢ်ဂ့ၤန့ၣ်ဒီးလၢ2021 န့ၣ် အအါကတၢၢ်လီၤ ဘူးကတုၤညါလၢအဘျီ 700 ညါနီၤ သံဒံးဖးရၤညါ အဝဲန့ၣ်တၢ်မၤသး ဒီးဒ်သိးပတဲန့ၣ် အဝဲ ဒီး အဝဲ ပကတဲလဲၣ် community နီၤ ပှၤအိၣ်ဒီးတၢ်ကရၢကရိမ့ၢ်ဂ့ၤ ပှၤလၢအကျိၣ်အစ့အိၣ်သ့ၣ်တဖၣ်န့ၣ်နီၤ ဂုာ်ကျဲးစၢးသူဝဲဒၣ်အကျိၣ်အစ့ဒ်သိးလၢနီၣ်ကံၣ်ဝဲဒၣ်ပဒိၣ်ခံဖုအံၤ တၢ်အမဲရကၤဒီး ပဒိၣ်တမ့ၢ်ဘၣ် အမဲရကၤဒီးအိၣ်ဝဲဒၣ်ဖးဆံခံဖုလီၤမ့ၢ်နီၤ ပသ့ၣ်ညါဝဲဒၣ်လၢ Republican ဒီး Democrat လီၤ. အဃိန့ၣ်ဒီး တစဲးဝဲဒၣ်ဘၣ်. အပူၤကွံာ်တနံၣ်န့ၣ် Biden ဂဲၤလိာ်ဝဲသပှၢ်ကတၢၢ်လၢဘၣ်ဃးလၢ ကျိတခါအံၤ တၢ်ဂ့ၢ်ကီ problem နီၤ ဆၢဝဲန့ၢ်ဝဲဒၣ် ဆၢဝဲန့ၢ်ဝဲဒၣ်ဖးအါညါမ့ၢ်တဲန့ၣ် အဝဲဒၣ်ဘၣ်ဆၣ်သနာ်က့ဒီး ခဲကဲဟဲက့ၤတၢထီၣ်ဒီးလံ ဟဲက့ၤဖျိးထီၣ်ကဒီးလံအဃိန့ၣ် တန့ၢ်ဘၣ်နီၤ ကီဒိၣ်မး ဘၣ်မနုၤဃိလဲၣ်နီၤ ပှၤအါဂၤလၢအဝဲကျိၣ်စ့အိၣ်သထံသကွဲးသ့ၣ်တဖၣ်န့ၣ် သူဝဲဒၣ်စ့လၢဆီၣ်သနံးဝဲဒၣ် အဲၣ်ဒိးနီၣ်ကံၣ်ဝဲဒၣ် အဝဲဒၣ်ပှၤခံဖုအံၤ အဲၣ်ဒိးမၢဝဲဒၣ်လၢပဒိၣ်ထီၣ်လၢအသီမ့ၢ်နီၤ လၢသုတမ့ၢ်ဝဲဒၣ် Republican ဂ့ၤ တမ့ၢ်ဝဲဒၣ် အဝဲဒၣ်ပကတဲလၢ Democrat ဂ့ၤ ဖျါသးဒ်သိးလၢ ပှၤခံဖုန့ၣ် ဘၣ်ဃးလၢကျိတၢ်ဂ့ၢ်ကီတခါန့ၣ် ဘှါဝဲတန့ၢ်နီတဖုဘၣ် နီတဂၤဘၣ်အဃိန့ၣ်ဒီး လီၢ်ကီဝဲဒၣ်လၢ အဝဲဒၣ် party ကထီၣ်လၢအသီသီဒီး နကွၢ်ကွၢ်ဒီး party လၢအဂၤဒီးတအိၣ်က့ဘၣ် ဘၣ်ဒီးအမဲရကၤကီၢ်ခိၣ်ဒီး လၢဘၣ်သးကဲခံဂၤန့ၣ် ဘၣ်သးကဲဖဲန့ၣ်လီၤ. လၢတဘၣ်သးကဲဘၣ်တရၢန့ၣ်ဒီးတကဲဘၣ်လီၤနီၤ. အဝဲန့ၣ်န့ၣ် အိၣ်ထီၣ်အသးလၢ ဟ့ၣ်လီၤကျိၣ်ဟ့ၣ်လီၤစ့ ဆီၣ်သနံးလဲၤလိနာ်က့န့ၣ် တန့ၢ်ဘၣ်. ဘၣ်မနုၤအဃိလဲၣ် တၢ်လၢအမဲရကၤကီၢ်တဘ့ၣ်န့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢ ဘၣ်ဃးလၢတၢ်ပၢဘၣ်ဝဲဒၣ်ကျိၣ် တၢ်ပၢဘၣ်ဝဲဒၣ်ကျိသ့ၣ်တဖၣ်န့ၣ်န့ၣ် တမ့ၢ်တၢ်အသီဘၣ်. မ့ၢ်တၢ်လီၢ်လံၤဖီဃးလီၤတံၤထူလံၤ တၢ်နံၣ်200ဘျဲၣ်န့ၣ်န့ၣ် ကအံၤလီၤ. အဃိန့ၣ် နကလဲၤမၤဝဲဒၣ်လၢ နပၢဘၣ်ကျိလၢၤဘၣ် မၤနကမၤဃံးထီၣ် မၤကီမၤခဲတၢ်မၤတဂၤမးတတူၢ်လိာ်ဘၣ်နီၤ. ကၠိဖဲလဲၣ်တကၠိလဲၣ်န့ၣ် ပှၤတတူၢ်လိာ်ဘၣ် တုၤလၢခဲကဲန့ၣ် ပှၤဘှါတန့ၢ်ဘၣ်နီၤ. နံၣ်200ဘျဲၣ်န့ၣ် အဝဲဒၣ်အမဲရကၤကီၢ်န့ၣ် အဝဲမၤသးကဲန့ၣ်လၢ အလီၤထူလံၤဒီးအလီၤတံၤဝဲဒၣ်လၢ ကျိန့ၣ်တမ့ၢ်တၢ်နီတမံၤလၢ ပှၤတဂၤတဂၤကပၢဘၣ်ဝဲဘၣ်နီၤ. ကျိန့ၣ်လီၤဂာ်ဒ်သိးလၢအဝဲဒၣ် တမ့ၢ်တၢ် serious ဘၣ် အကဲန့ၣ်မ့ၢ်နီၤ. ဒီးတၢ်ခးလိာ်သးခဲကဲနာ်က့ တမ့ၢ်တၢ် serious ဘၣ် ကဲထီၣ်က့ၤသးကဲန့ၣ်အဃိန့ၣ်ဒီး အဝဲန့ၣ် ပျၢ်သးနၤတခါက့ ဒီးဒ်သိးပတဲန့ၣ် အဝဲဒၣ်အမဲရကၤဒ်အိၣ်ဝဲဒၣ်လၢ top လၢတၢ်ခဲလၢာ်ပူၤလီၤနီၤ. ပၢဘၣ်ကျိအမ့ၢ်မၤသံလိာ်သးခးသံလိာ်သးအါကတၢၢ်န့ၣ် အိၣ်ဝဲဒၣ်အါမးန့ၣ်လီၤနီၤ. ခံဘ့ၣ်တဘ့ၣ်န့ၣ် ကီၢ်မနုၤတသ့ၣ်ညါဘၣ် မုၢ်က အဟဲဖျိးထီၣ်တခါ ပတတဲလၢၤဘၣ်နီၤ. ပတဲလီၤဖဲတၢ်ဂ့ၢ်တခါအံၤန့ၣ် ဝံၤလီၤ. ပတဲလိာ်သးတကဲးတမံၤနီၤ. လီၤသးအုးဒိၣ်မးနီၤ အဝဲဒၣ်သံပှၤသးသမူတဖျၢၣ်တဖျၢၣ်တဖၣ် ဆိကမိၣ်တဘူၣ်ဘၣ်တၢ်တခါန့ၣ် ဆိကမိၣ်တဘူၣ်ဘၣ်ဒီးမၤတဘၣ်ဘၣ်. အဝဲန့ၣ်ကဲထီၣ်သးဒီးလီၤဆီဒၣ်ပှၤကညီဖိဒီးအိၣ်ဒီး ပလီၢ်သူၣ်ပလီၢ်သးခီက့ အဝဲ နၤလီၤ trust လီၤသုသးဖဲဘၣ်နီၤ. အဝဲဘၣ်ပလီၢ်သးဒိၣ်မး အိၣ်ဒီးပှၤသူပှၤဝါပှၤဃး ကဲန့ၣ်မ့ၢ်နီၤ. ယကွၢ်ဒၣ် comment စဲးဖိဝဲ hello သရၣ်မုၣ်အိၣ်ဆူၣ်အိၣ်ချ့ အိၣ်ဆူၣ်ကဲလီၤတချ့ဘၣ်, တချ့တချ့လၢၤဘၣ် ဘီၣ်တဖၣ်ဖးဒ်တချ့ဘၣ်, ပှၤမ့ၢ်တဲတၢ်သီၣ်တၢ်န့ၣ် စံၣ်အိၣ်လၢပှၤလီၢ်ခံလီၤ. Jesus coming soon သရၣ်မုၣ်, အန့ၣ်န့ၣ် ပကမၢကလီလၢ Jesus အဝဲဒၣ် အဝဲကွၢ်ကျဲၤဝဲဒၣ်လီၤန့ၣ် အဝဲပကွၢ်ကျဲၤတဘၣ်ဘၣ် ခဲခဲန့ၣ် EU ကျဲၤတဘၣ်ဘၣ် UN ကျဲၤတဘၣ်ဘၣ် ကျဲၤတဘၣ်နီတဂၤဘၣ်အဃိန့ၣ်ဒီး အိၣ်ဒၣ်လၢပဘၣ်ဘါထုကဖၣ်လီၤနီၤ. ယစံးဘျုးစံးဖှိၣ်ဝဲဒၣ်ပှၤဒိကနၣ်တၢ်ဖိကိးဂၤဒဲးလၢတဟါညါအံၤ သုကအိၣ်ဆူၣ်အိၣ်ချ့နီၤ, ထံၣ်လိာ်ကဒီးသးလၢလီၢ်ခံတၢ်ကစီၣ်မ့ၢ် update သးလီၤတိၢ်လီၤဆီမ့ၢ်အိၣ်န့ၣ်လီၤ.